အိၣ်ဆူၣ်အိၣ်ချ့ ဒီပုၢ်ဝဲၢ်လၢ Facebook ကိးဒံနီၢ်ဂၤဒဲးသ့ၣ်ဧၢ, မုၢ်တနံၤညါအံၤဒီး သးအိၣ်ဟ့ၣ်နီၤလီၤကဒီးသု ကစၢ်ယွၤကလုၢ်ကထါ လၢမုၢ်တနံၤညါလီၤ. ယတၢ်စံၣ်တဲၤတဲလီၤလၢမုၢ်တနံၤညါအံၤန့ၣ် ယတၢ်စံၣ်တဲၤတဲလီၤအခိၣ်တီ မုၢ်နံၤခံကတၢၢ် တၢ်ကမၤအသး ဒီးကစၢ်ခရံာ်ကဟဲက့ၤလီၤခံဘျီတဘျီ. မုၢ်နံၤခံကတၢၢ် တၢ်ကမၤအသး ကစၢ်ခရံာ်ကဟဲက့ၤလီၤခံဘျီတဘျီဒီး တၢ်ကမၤအသး တၢ်ပနီၣ်သ့ၣ်တဖၣ်ဒီး ကစၢ်ခရံာ်ကဟဲက့ၤလီၤခံဘျီတဘျီ. ပအိၣ်ဝဲဒၣ်အံၤန့ၣ် မ့ၢ်မုၢ်နံၤခံကတၢၢ် လၢကစၢ်ယ့ၣ်ၡူးခရံာ်ကဟဲက့ၤလီၤ ခံဘျီတဘျီ ဆၢကတီၢ်န့ၣ်ဘူးထီၣ်လံ ဒီးတၢ်ပနီၣ်သ့ၣ်တဖၣ်န့ၣ်န့ၣ် မၤသးရုၢ်ရုၢ်လီၤ. အဃိသတးန့ၣ်န့ၣ် ပကဘၣ်ဟ့ၣ်ပလီၢ်လိာ်သးလၢ ကစၢ်ယွၤကလုၢ်ကထါ, ပကဘၣ်ဟ့ၣ်နီၤလီၤသကိးကစၢ်ယွၤကလုၢ်ကထါလၢအမ့ၢ်ဝဲဒၣ်တၢ်အဲၣ်တၢ်ကွံ, ဒီးဒ်သိးလၢ ပမ့ၢ်ကစၢ်ယွၤဖိမုၣ်ဖိခွါသ့ၣ်တဖၣ်အံၤ ပကသ့ပလီၢ်ပဒီပသး, ပကသ့တြီဆၢ တၢ်အၢတၢ်သီသ့ၣ်တဖၣ်ဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. ဒ်ပမ့ၢ်ပှၤခရံာ်ဖိအသိးန့ၣ်န့ၣ် ပကသဂၢၢ်ခိးလီၤကစၢ်ခရံာ်ဒ်လဲၣ်, ပကဘၣ်အိၣ်ကတီၤဘၣ်ပသးဒ်လဲၣ်, ဒီးယကစံၣ်တဲၤတဲလီၤန့ၢ်သုလၢ မုၢ်တနံၤညါအံၤ ဒီးတၢ်ပနီၣ်လၢလီၤလးလၢတမၤတ့ၢ်သးသ့ၣ်တဖၣ်အံၤန့ၣ်န့ၣ်, ဒ်သိးသုကသ့ၣ်ညါဒီးသုကသ့ၣ်ညါပီၢ်ယၢ်လီၤက့ၤသုသးလၢအဆိအချ့န့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ခဲခါအံၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်နးတၢ်ဖှီၣ် လီၤဝဲဒၣ်န့ၣ်န့ၣ် တကဲဖိလီၤ, တကဲဖိလီၤ. မ့ၢ်ဝဲဒၣ် coronavirus တၢ်ဆါအံၤန့ၣ် လီၤဝဲဒၣ်န့ၣ်န့ၣ် တကဲဖိလီၤ. အအံၤန့ၣ်န့ၣ် ပလဲၤထီၣ်ဘါယွၤတသ့လၢၤဘၣ်, တၢ်ပံးဃာ်ဒီးတြီသ့ၣ်, တၢ်ပံးဃာ်ဝဲဒၣ် တၢ်ကိးမံၤဒဲးလီၤ. ဘၣ်ဃးလၢတၢ်ကရၢကရိမ့ၢ်ဂ့ၤ, တၢ်ဖံးတၢ်မၤအလီၢ်မ့ၢ်ဂ့ၤ, မ့ၢ်လီၤန့ၣ်န့ၣ် ဒီးတၢ်လဲၤတၢ်က့ၤအလီၢ်အကျဲမ့ၢ်ဂ့ၤန့ၣ်န့ၣ် ဘၣ်တၢ်ကးဘၢဃာ်အီၤခဲလၢာ်, ဘၣ်တၢ်တအိးထီၣ်အီၤဘၣ်နီၤ. ဘၣ်မနုၤအဃိသတး ပှၤပျံၤလၢ corona တၢ်ဆါန့ၣ်န့ၣ် ကဘၣ်ကူဘၣ်ဂာ်လိာ်သးအါထီၣ်ဒီး အါထီၣ်အါထီၣ်န့ၣ်လီၤ. ခဲခါအံၤန့ၣ်န့ၣ် ပဝဲဒၣ်ပအိၣ်လၢကီၢ် USA ဟီန့ၣ်န့ၣ် လၢအမဲရကၤဟီန့ၣ်န့ၣ်န့ၣ် ဘၣ်တၢ်ကးဘၢဃာ်ဝဲဒၣ် ဘၣ်ဃးလၢတၢ်လဲၤထီၣ်ဘါယွၤနာ်က့သ့ၣ် တၢ်တဟ့ၣ်အခွဲးလၢၤဘၣ်. ဒီးအဃိသတးန့ၣ်န့ၣ် ပကဘၣ်အိၣ်လၢတဂၤကစၢ်ဟံၣ်ဒီးဘါယွၤလၢတဂၤကစၢ်ဟံၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်အဖိလီၤ, အဖိလီၤ, ခဲလၢာ်အပၢ်ခဲကီးကဟဲလၢခံမး, အကျၢၢ်ခဲကီးကဟဲလၢခံ, ခဲခါအံၤန့ၣ်န့ၣ် တကဲဖိလီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ယကတဲပၠးသု, မုၢ်နံၤခံကတၢၢ် မ့ၢ်ဟီၣ်ခိၣ်ကၠိကကတၢၢ်က့ၤကီၢ်န့ၣ်န့ၣ် ပှၤတနီၣ်ဘူၣ်ထီၣ်ဘါယွၤနီၢ်ဆါလၢၤဘၣ်. တၢ်သးခုကစီၣ်တအိၣ်လၢၤဘၣ်. ပှၤကစံၣ်တဲၤတဲလီၤကစၢ်ယွၤကလုၢ်ကထါတအိၣ်လၢၤဘၣ်. ပှၤကမၤယွၤတၢ်မၤတအိၣ်လၢၤဘၣ်. နအဲၣ်ဒိးမၤလိလံာ်စီဆှံ နအဲၣ်ဒိးမၤလိယွၤကလုၢ်ကထါ နဟ့ၣ်ပှၤညီစ့ကလီၢ်လၢအဆံနာ်က့ ပှၤတသိၣ်လိနၤလၢၤဘၣ်. အဝဲန့ၣ်န့ၣ် ဘၣ်သ့ၣ်ညါတၢ်သးကညီၤပဲတြီပ့ၤလီၤ. ခဲခါန့ၣ် တၢ်သးကညီၤပဲတြီတပ့ၤဒံးဘၣ်န့ၣ် တၢ်ဆၢကတီၢ်အိၣ်တ့ၢ်တစဲးဖိလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပကဘၣ်ပီၢ်ယၢ်လီၤက့ၤပသးလီၤ. အဃိသတးန့ၣ်န့ၣ် ဝံဟ့ၣ်ပလီၢ်ပှၤလၢလံာ်စီဆှံပူၤလီၤ. ပကကွၢ်ဖဲ ပကထံၣ်န့ၢ်အီၤဖဲ တၢ်လီၣ်ဖျါအဆၢဒိၣ် 1 အဆၢဖိ 3 န့ၣ်န့ၣ် တဲဝဲဒၣ်, ပှၤလၢအဖးဒီးပှၤလၢအနၢ်ဟူဝံအကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လီၤ. ယကဖးပၠးသုတဝီကဒီး ဒီပုၢ်ဝဲၢ်သ့ၣ် တၢ်လီၣ်ဖျါအဆၢဒိၣ် 1 အဆၢဖိ 3, ပှၤလၢအဖးဒီးပှၤလၢအနၢ်ဟူဝံအကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လီၤ. ခဲခါအံၤန့ၣ်န့ၣ် ဝံအကလုၢ်ကထါသ့ၣ်တဖၣ်အံၤန့ၣ်န့ၣ် ပဒီပုၢ်ဝဲၢ်ခရံာ်ဖိတနီၤနီၤမ့ၢ်ဂ့ၤ, တမ့ၢ်ခရံာ်ဖိဘၣ်မ့ၢ်ဂ့ၤန့ၣ်န့ၣ်, တနီၤနီၤန့ၣ်ဖးဝဲကဘၣ်, ဒီးတနၢ်ပၢၢ်ဝဲအခီပညီဘၣ်. တနီၤနီၤန့ၣ်န့ၣ် ကထံၣ်ဝဲဒီးဖးတမုာ်ဘၣ်, တၢ်ကၢၣ်သးတသ့ၣ်ညါဘၣ်. ပှၤလၢအဖးဒီးပှၤလၢအနၢ်ဟူဘၣ်ဝဲဒီး ခဲခါန့ၣ်န့ၣ် ယတဲပၠးသုလံ, ယကတဲပၠးသုလီၤ ခဲခါ ကနၣ်မ့ၢ်ထံ, ပှၤလၢအနၢ်ဟူဘၣ်ဝဲသ့ၣ်တဖၣ်ဒီး မ့ၢ်တိၢ်န့ၢ်ဖံးဃာ်ဝဲဒၣ်န့ၣ်န့ၣ် တဲဝဲဒၣ် အဝဲန့ၣ်န့ၣ် မ့ၢ်တၢ်ဘျုးတၢ်ဖှိၣ်လၢနသုကစၢ်အဂီၢ်လီၤ. ဘၣ်မနုၤအဃိသတးလဲၣ်န့ၣ် တၢ်ကတၢၢ်န့ၣ်ဘူးထီၣ်လံန့ၣ်န့ၣ် ကစၢ်ခရံာ်ကဟဲက့ၤလီၤခံဝီတဝီဘူးထီၣ်လံ, ဟီၣ်ခိၣ်ကၠိကကတၢၢ်န့ၣ်ဘူးထီၣ်လံ. အဃိသတးကဲပကကွၢ် တၢ်လီၣ်ဖျါအဆၢဒိၣ် 16, တၢ်လီၣ်ဖျါအဆၢဒိၣ် 16 အဆၢဖိ 3 တုၤလၢ 5 န့ၣ်န့ၣ်န့ၣ် ပကကွၢ်ဖဲတၢ်လီၢ်အံၤ သုမ့ၢ်ဖးဝဲဒၣ် တၢ်လီၣ်ဖျါ အဆၢဒိၣ် 16 အဆၢဖိ 3, 5 567 သးပှၢ်န့ၣ် သုမ့ၢ်ဖးန့ၣ် သုကထံၣ်န့ၢ်ဝဲဒၣ်လီၤ. ဟီၣ်ခိၣ်ကၠိကကတၢၢ်ခဲကီၢ်ဒီး တၢ်သးကညီၤပဲတြီမ့ၢ်ပံးလံဘျီန့ၣ်န့ၣ် တၢ်နးတၢ်ဖှီၣ်နွံမံၤန့ၣ် ကလီၤဒၣ်လၢဟီၣ်ခိၣ်ချၢလီၤ. ဒီပုၢ်ဝဲၢ်သ့ၣ်, တၢ်နးတၢ်ဖှီၣ်နွံမံၤ, ခါခါအံၤန့ၣ်န့ၣ် တၢ်နးတၢ်ဖှီၣ်နွံမံၤတလီၤဒံးဘၣ်. တၢ်ပလီၢ်ဒီး တၢ်ဟ့ၣ်ပလီၢ်လီၤ. ကစၢ်ယွၤဟ့ၣ်ပလီၢ်ဒၣ်လၢအဖိမုၣ်ဖိခွါသ့ၣ်တဖၣ်အံၤန့ၣ် မ့ၢ်အကသ့ၣ်နီၣ်ပီၢ်ယၢ်လီၤက့ၤအသးစ့ၢ်ကီးဧါ. ဒီးပထံၣ်ဘၣ်လၢမုၢ်မဆါတနံၤညါအံၤ ကလၢ corona တၢ်ဆါလီၤထံၣ်အီၤန့ၣ် ပှၤလၢဘူၣ်ထူဘါယွၤဘၣ်န့ၣ် ဘါယွၤဆူၣ်ဆူၣ်လီၤ, ပှၤလၢဒုၣ်တၢ်အီၣ်ဝဲဒုၣ်တၢ်အီၣ်လီၤ. ဒီးပှၤလၢပာ်ဖှိၣ်အသးဒီးဘါယွၤ လၢသူၣ်ဒီဖျၢၣ်သးဒီဖျၢၣ်ဒီး မဲာ်ထံမဲာ်နိသ့ၣ်တဖၣ်အိၣ်ဝဲလီၤ. ဒီးပထံၣ်ဒီးပသးခုဒိၣ်မးလီၤ, ပသးမုာ်ဒိၣ်မးလီၤ. အဝဲန့ၣ်န့ၣ် corona တၢ်ဆါလၢဟဲလီၤဘၣ်ပှၤ ဟီၣ်ခိၣ်ဖိလၢမုၢ်မဆါတနံၤညါအံၤန့ၣ်န့ၣ် ယနာ်သပှၢ်တၢၢ်လၢတယံာ်တမီၢ်ဘၣ်န့ၣ်န့ၣ် ကစၢ်ယွၤကထုးထီၣ်ကွံာ်ဝဲဒၣ်လီၤ. ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ်န့ၣ် ဒ်သိး doctor မ့ၢ်ဂ့ၤ ထုးထီၣ်ကသံၣ်န့ၣ်တယံာ်ဘၣ်န့ၣ် ကန့ၢ်ဝဲဒၣ်လီၤ. ကစၢ်ယွၤအိးထီၣ်န့ၢ်ဝဲဒၣ်အကျဲလၢ ကထုးထီၣ်ကသံၣ်ကန့ၢ်ဒီးတၢ်ဆါန့ၣ် ကဘျါကွံာ်ဝဲဒၣ်လီၤ. ဘၣ်မနုၤအဃိသတးလဲၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်နးတၢ်ဖှီၣ် အတၢ်မၤကွၢ်ဒဲးလီၤ. တၢ်နးတၢ်ဖှီၣ်နွံမံၤတလီၤဒံးဘၣ်, မ့ၢ်တၢ်မၤကွၢ်တစဲးဖိဒဲးလီၤ. မ့ၢ်ယဖိမုၣ်ဖိခွါသ့ၣ်တဖၣ်အံၤ မ့ၢ်ကပီၢ်ယၢ်လီၤအသးယံၤဧါ, မ့ၢ်ကပီၢ်ယၢ်လီၤအသးလၢအမ့ၢ်အတီယံၤဧါ, မ့ၢ်ကပီၢ်ယၢ်လီၤအသးလၢအနီၢ်ကီၢ်ယံၤဧါ. အဃိသတးန့ၣ် မ့ၢ်ဒၣ်တၢ်မၤကွၢ် ပှၤနီၣ်ဂံၢ်တၢတစဲးဖိလီၤ. ကဲတၢ်နးတၢ်ဖှီၣ်နွံမံၤလၢကလီၤလၢ မုၢ်နံၤခံကတၢၢ်လၢတၢ်သးကညီၤပဲတြီပံးလံဘျီန့ၣ်န့ၣ် ကဲတၢ်သးကညီၤပဲတြီမ့ၢ်ပံးလံဘျီန့ၣ်န့ၣ် အဝဲန့ၣ်န့ၣ် ကစၢ်ခရံာ်တဲတ့ၢ်ဝဲဒၣ်လံ နီၣ်ဒီး ဘုဒီးနီၣ်ဆံးဆၣ်သ့ၣ်တဖၣ်န့ၣ် ကမဲထီၣ်ဝဲဒၣ်တပူၤဃီ. မုၢ်မဆါတနံၤညါအံၤန့ၣ် ပအိၣ်မူဒၣ်အံၤန့ၣ် မ့ၢ်ဝဲဒၣ် ဘုဒီးနီၣ်ဆံးဆၣ်မဲထီၣ်ဃုာ်တပူၤဃီလီၤ. အဲၣ်ဒိးတဲအခီပညီ ပှၤဂ့ၤဒီးပှၤအၢကအိၣ်ယီကျဲၣ်ကျီဃုာ်အသး, ပှၤဂ့ၤဒီးပှၤအၢအိၣ်ယီကျဲၣ်ကျီသးအဆၢကတီၢ်လီၤ. ပအိၣ်မူဒၣ်ဆၢကတီၢ်ခဲအံၤန့ၣ်န့ၣ် တုၤမ့ၢ်လၢကိးဘုဆၢကတီၢ်ဘၣ်လီၤန့ၣ်န့ၣ်န့ၣ် မူခိၣ်ကလူးကဟဲက့ၤလီၤဃုထၢက့ၤဝဲဒၣ် ပှၤတီဝၤလိၤဝၤစီအီၤဆံလီၤ. မ့မ့ၢ်ဘုန့ၣ် တၢ်ကပာ်လီၤဆီဆီတလိၣ်, ဒီးမ့မ့ၢ်နီၣ်ဆံးဆၣ်န့ၣ် တၢ်ကဒွဲၣ်အူအီၤလီၤ. အဃိသတးန့ၣ်န့ၣ်န့ၣ် တၢ်သးကညီၤပဲတြီမ့ၢ်ပံးလံဘျီန့ၣ်န့ၣ် ပှၤလၢအစူၢ်က့ၤနာ်က့ၤခရံာ် ပှၤလၢအအိၣ်မူဒၣ်အံၤ တၢ်ဘၣ်ယွၤသးဒီး လဲၤဒ်တၢ်သိၣ်တၢ်သီ ယွၤတၢ်သိၣ်တၢ်သီတၢ်ဘျၢဒီး ယွၤတၢ်ဘၣ်သးတဂၤလၢ်လၢ်န့ၣ်န့ၣ် ကန့ၢ်ဘၣ်တၢ်မူအထူအယိာ်နၤဧၢ. ဒီးပှၤလၢအတစူၢ်က့ၤနာ်က့ၤယွၤဘၣ်ဒီး ပှၤလၢလဲၤဖဲသး မၤဖဲသး အီၣ်ဖဲသး လူၤဖဲသးသ့ၣ်တဖၣ်န့ၣ်န့ၣ်န့ၣ် ကဘၣ်ထံၣ်တဂၢၢ်တၢ်နးတၢ်ဖှီၣ်နွံမံၤတပှၢ်တၢၢ်လီၤ. ကဲခဲခါအံၤန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်နးတၢ်ဖှီၣ်နွံမံၤန့ၣ် နီၣ်ဂံၢ်တၢတမံၤန့ၣ် မ့ၢ်ဝဲဒၣ် တၢ်ဆါအုၣ်လီၤကလဲာ် ခဲခါအံၤန့ၣ်န့ၣ် တၢ်ဆါအုၣ်လီၤကလဲာ်, တၢ်ဆါအုၣ်လီၤကလဲာ်န့ၣ်န့ၣ် ကဟဲလီၤဝဲဒၣ်လၢခဲခါ, ခဲခါအံၤန့ၣ်န့ၣ် တၢ်ဆါအုၣ်လီၤကလဲာ်န့ၣ် ဟဲလီၤတစဲးတစဲးလံ. ဘၣ်ဆၣ်သနာ်က့တအါဒံးဘၣ်, ဒီးတၢ်ယါအီၤဘျးဒံး, ဒီးလၢခဲကီၢ်န့ၣ်န့ၣ် တၢ်ဆါအုၣ်လီၤကလဲာ်န့ၣ်န့ၣ် ကဟဲလီၤဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်န့ၣ် တၢ်ယါအီၤတဘျါဘၣ်. တၢ်ဆါအုၣ်လီၤကလဲာ်ခဲခါအံၤန့ၣ် ဟဲလီၤဆိဝဲဒၣ်အတမူနၤ, ပယီၤကိးဒၣ်တမူနၤ, အဒိဒၣ်လီၤ. အဒိဒၣ်မ့ၢ်ဒၣ် cancer, cancer န့ၣ် မုၢ်မဆါတနံၤညါအံၤန့ၣ် ဒီပုၢ်ဝဲၢ်သ့ၣ် ဟီၣ်ခိၣ်ချၢဒီဖျၢၣ်န့ၣ် ကသံၣ်တအိၣ်ဘၣ်, တၢ်ဘှီအီၤတဘျါဘၣ်. ပှၤမ့ၢ်ဘၣ် cancer န့ၣ်န့ၣ် တုၤလၢကီၤလၤဝါကိး cancer လံဘျီန့ၣ် ဘၣ်သ့ၣ်ညါလွဲၢ်လံ. အဃိသတးန့ၣ်န့ၣ် တၢ်အဃိသတးန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ဆါအုၣ်လီၤကလဲာ်အဒိတခါလီၤ. တမ့ၢ်အကျၢၢ်ဒံးဘၣ်. တၢ်ဆါအုၣ်လီၤကလဲာ်ခဲကီၢ်လၢ တၢ်သးကညီၤပဲတြီမ့ၢ်ပံးခဲန့ၣ်န့ၣ် ကဟဲလီၤခဲကီၢ်န့ၣ်န့ၣ် ပှၤကဘၣ်ဝဲဒၣ်ကံကံကဲကဲ ဒိၣ်ဒိၣ်မုၢ်မုၢ်န့ၣ်န့ၣ် အဝဲန့ၣ်ကသံၣ်တအိၣ်စ့ၢ်ကီးဘၣ်. ဒီးကဘၣ်ဃုစ့ၢ်ကီးဝဲဒၣ်ဒီး doctor မ့ၢ်ဂ့ၤ ကဘၣ်စ့ၢ်ကီးဝဲဒၣ် ခဲခါအံၤ coronavirus မးန့ၣ် doctor သံတဘျုးဂၤညါမ့ၢ်ဧါ. အဃိသတးန့ၣ်န့ၣ် ကဘၣ်ဝဲဒၣ် အဝဲန့ၣ်နီၣ်ဂံၢ်တၢ, နီၣ်ဂံၢ်ခံခါတခါန့ၣ်န့ၣ်န့ၣ် ပီၣ်လဲၣ်ကဲထီၣ်တၢ်သွံၣ်တဲဝဲဒၣ် တၢ်နးတၢ်ဖှီၣ်နွံမံၤကလီၤခဲကီၢ်န့ၣ်န့ၣ် တၢ်နးတၢ်ဖှီၣ်ခံမံၤတမံၤန့ၣ်န့ၣ် ပီၣ်လဲၣ်ကကဲထီၣ်တၢ်သွံၣ်တဲဝဲဒၣ်. ပီၣ်လဲၣ်ကဲထီၣ်တၢ်သွံၣ် မုၢ်မဆါတနံၤညါအံၤန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ထံကဲထီၣ်တၢ်သွံၣ်န့ၣ်န့ၣ် အိၣ်ဒၣ်လၢအံၤတပူၤလၢန့ၣ်တပူၤ, လၢအံၤန့ၣ်တပူၤလၢန့ၣ်တပူၤလီၤ. ဘၣ်ဆၣ်သနာ်က့န့ၣ်န့ၣ်န့ၣ် တကဲထီၣ်တၢ်သွံၣ်ခဲလၢာ်ဒံးဘၣ်. တၢ်ပနီၣ်တၢ်လီၤလးသ့ၣ်တဖၣ်အံၤန့ၣ် ပှၤဟီၣ်ခိၣ်ဖိပှၤစဲအဝဲသ့ၣ်တဖၣ်န့ၣ် တဲဒၣ်လၢ ခီဖျိသးလၢ အဝဲ မတၤလဲၣ် weather နီၤ ဘၣ်ဃးလၢမူခိၣ်ကလံၤသီၣ်ဂီၤ ဘၣ်ဃးလၢ သဘာဝ လၢ ဘၣ်ဃးလၢ nature အတၢ်ဆီတလဲသးအဃိန့ၣ်န့ၣ် ထံန့ၣ်ကဲထီၣ်တၢ်သွံၣ် သုတနၢ်ပၢၢ်တၢ်ဘၣ်. ဘၣ်ဆၣ်သနာ်က့ဒီးသ့ၣ်တဖၣ်အံၤအိၣ်ဘၣ်လၢလံာ်စီဆှံပူၤလီၤ. ပီၣ်လဲၣ်ကကဲထီၣ်တၢ်သွံၣ်နီၤ ခဲကီၢ်န့ၣ်န့ၣ် ပီၣ်လဲၣ်ကကဲထီၣ်တၢ်သွံၣ် နီၣ်ဂံၢ်သၢခါန့ၣ်န့ၣ် ကလူးသၢဂၤတဂၤန့ၣ် ကဂၢ်လီၤလီခီလၢထံကျိဒီးထံထီၣ်ပၢၢ်ကကဲထီၣ်တၢ်သွံၣ် ကလူးသၢဂၤတဂၤ ခံဂၤတဂၤဒီးသၢဂၤတဂၤန့ၣ် မ့ၢ်ခံဂၤတဂၤန့ၣ်န့ၣ် ကဒိးကဲထီၣ်ဝဲဒၣ်ထံပီၣ်လဲၣ်လၢတၢ်သွံၣ်, သၢဂၤတဂၤန့ၣ်န့ၣ် ဘၣ်ဃးလၢထံ ကျိထံမူထံထီၣ်ပၢၢ်ခဲလၢာ်န့ၣ်န့ၣ် ထံကကဲထီၣ်တၢ်သွံၣ်ခဲလၢာ်လီၤ. အဝဲန့ၣ်န့ၣ် ထံမ့ၢ်ကဲထီၣ်တၢ်သွံၣ်ခဲလၢာ်လီၤန့ၣ်န့ၣ် အဝဲန့ၣ်န့ၣ် မွဲလံ ဒီပုၢ်ဝဲၢ်သ့ၣ်နီၤ. အဃိသတးန့ၣ်န့ၣ် မုၢ်မဆါတနံၤညါအံၤ ကဲပကကွၢ်ဝဲထံကဲထီၣ်တၢ်သွံၣ် ထံကဲထီၣ်တၢ်သွံၣ်န့ၣ်န့ၣ်န့ၣ် စးထီၣ်အိၣ်ထီၣ်ဝဲဒၣ်ရုၢ်ရုၢ်လီၤ. စးထီၣ်အိၣ်လီၤ ပကထံၣ်န့ၢ်အီၤဖဲလါ January 1 သီ, လါ January 3 သီ, 2019 န့ၣ်န့ၣ်န့ၣ် အဝဲ Nile River ဟီၣ်ခိၣ်ချၢဒီဖျၢၣ် ထံကျိလၢအထီကတၢၢ်န့ၣ်န့ၣ် လၢအကိးလၢ Nile River န့ၣ်န့ၣ် အဝဲကဲထီၣ်စ့ၢ်ကီးဝဲဒၣ်တၢ်သွံၣ်ဖဲ 2019 ဖဲလါ January 3 သီ, ဒီးကဲထီၣ်ဝဲဒၣ်တၢ်သွံၣ်လီၤ. ဒီးလၢလါ April 2 သီဒီး 2016 န့ၣ်န့ၣ် ကဲထီၣ်စ့ၢ်ကီးဝဲဒၣ်တၢ်သွံၣ်တဘျီစ့ၢ်ကီးလီၤ. ကဲထီၣ်စ့ၢ်ကီးတၢ်သွံၣ်န့ၣ်ခံဘျီ. မ့ၢ်လီၤန့ၣ် Russia လၢကိးလၢ Siberia River, Siberia River လၢ Siberia ထံကျိလၢအိၣ်သူၣ်လီၤသးလၢကီၢ် Russia အပူၤန့ၣ်န့ၣ် ဖဲ 9 လါဘဲ 8 သီ 2016 န့ၣ်န့ၣ် ကဲထီၣ်စ့ၢ်ကီးဝဲဒၣ်တၢ်သွံၣ်, ဖဲလါ September နီၤ 9 လါဘဲ 8 သီန့ၣ်န့ၣ် ကဲထီၣ်ဝဲဒၣ်တၢ်သွံၣ်တဘျီစ့ၢ်ကီးလီၤ. ဒီးဖဲလါ July 26 သီ 2014 န့ၣ်န့ၣ်န့ၣ် လၢတရူးကီၢ်န့ၣ်န့ၣ် ထံကျိကဲထီၣ်စ့ၢ်ကီးဝဲဒၣ်တၢ်သွံၣ်စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ်န့ၣ် ဖဲလါ January 6 သီ 2019 န့ၣ်န့ၣ်န့ၣ် ကိးလၢ Ledipe River အိၣ်ဝဲဒၣ်လၢကီၢ် Africa, Africa ထံကျိလၢ Ledipe ထံကျိန့ၣ်န့ၣ်န့ၣ် ကဲထီၣ်စ့ၢ်ကီးဝဲဒၣ်တၢ်သွံၣ်န့ၣ်လီၤ. ဒီးပထံၣ်ဘၣ်စ့ၢ်ကီးအဘူးကတၢၢ်ဖဲလါ January 9 သီဒီး 2020 န့ၣ်န့ၣ်န့ၣ် လၢကီၢ် Turkey, လၢကီၢ် Turkey န့ၣ်န့ၣ် ထံကဲထီၣ်စ့ၢ်ကီးဝဲဒၣ်တၢ်သွံၣ်န့ၣ်လီၤ. အဃိသတးန့ၣ်န့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ်န့ၣ် မ့ၢ်တၢ်ဟ့ၣ်ပလီၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အံၤအဂီၢ်လၢ မုၢ်နံၤခံကတၢၢ်လၢ ကစၢ်ယွၤကဟဲက့ၤလီၤ တချုးကစၢ်ခရံာ်ဟဲက့ၤလီၤဒံးဘၣ်ဒီး တချုးလၢဟီၣ်ခိၣ်ကိၤကတၢၢ်ဒံးဘၣ်ဒီး တချုးလၢတၢ်သးကညီၤပဲတြီပ့းသးဒံးဘၣ်ဆၢကတီၢ်န့ၣ်န့ၣ် တၢ်နးတၢ်ဖှီၣ်နွံမံၤအံၤန့ၣ်န့ၣ် ကဟဲလီၤဝဲဒၣ်လၢဟီၣ်ခိၣ်ချၢန့ၣ်န့ၣ် မ့ၢ်ဒၣ်တၢ်ပနီၣ်လီၤလးအခီၣ်ထံးလၢတၢ်ဟ့ၣ်ပလီၢ်သု လၢနၤယၤပဝဲသ့ၣ်တဖၣ်ပကဘၣ်ပီၢ်ယၢ်လီၤပသးန့ၣ်လီၤ. မ့ၢ်ကီန့ၣ်န့ၣ် ကလိးသၢဂၤတဂၤဂၢ်လီၤလီခီလၢထံကျိဒီးထံကျိကဲထီၣ်တၢ်သွံၣ်, ဒီးခဲခါအံၤန့ၣ်န့ၣ် ဟ့ၣ်ပလီၢ်ဝဲလံ, သုမ့ၢ်တပီၢ်ယၢ်လီၤသးဒံးဘၣ်န့ၣ် တုၤလၢမ့ၢ်ကဲထီၣ်တၢ်သွံၣ်ဒိၣ်ဒိၣ်မုၢ်မုၢ်လီၤန့ၣ်န့ၣ်န့ၣ် ပမၤတဘၣ်နီတလိၣ်လၢၤဘၣ်. မူခိၣ်ကလိးလွံၢ်ဂၤတဂၤဂၢ်လီၤလီခီလၢမုၢ်လိၤ, လၢမုၢ်လိၤတၢ်ဒုးကိၢ်ဃိပှၤကညီလၢမ့ၣ်အူ မူခိၣ်ကလိးလွံၢ်ဂၤတဂၤန့ၣ်န့ၣ် ကဂၢ်လီၤလီခီလၢမုၢ်လိၤလီၤန့ၣ်န့ၣ် မုၢ်န့ၣ်ကကိၢ်ဝဲဒၣ်လီၤ. ခဲခါအံၤန့ၣ်န့ၣ်န့ၣ် ပှၤစဲအ့ၣ်ဖိတဲလီၤဝဲဒၣ်လၢတၢ်ကစီၣ်ပူၤမးမးလီၤ. တနံၤတနံၤန့ၣ် တၢ်ကိၢ်ဒိၣ်ထီၣ်, တနံၤတနံၤန့ၣ် တၢ်ကိၢ်ဒိၣ်ရူၢ်လီၤ ဒီပုၢ်ဝဲၢ်သ့ၣ်နီၤ, တၢ်ကိၢ်ဒိၣ်ရူၢ်လီၤ. ခဲခါန့ၣ် သုမ့ၢ်လဲၤကွၢ်လၢယကဲတီၤသ့ၣ်တဖၣ်န့ၣ်န့ၣ် ယကဲလူသ့ၣ်တဖၣ်န့ၣ်န့ၣ် အပှံၢ်လီၤဝဲဒၣ်သၢပူတပူဒီးဝဲဒၣ်, သၢပူတပူလံ. ယကဲသ့ၣ်တဖၣ်န့ၣ်န့ၣ် အလူပှံၢ်လီၤဝဲဒၣ်ဒီး ထံန့ၣ်န့ၣ် ပှံၢ်လီၤဝဲဒၣ်ဒီး တၢ်ကိၢ်န့ၣ်ဒိၣ်ထီၣ်ဝဲဒၣ်ရူၢ်ရူၢ်လီၤ ခဲခါန့ၣ်နီၤ. အဃိသတးန့ၣ်န့ၣ် တၢ်ပနီၣ်သ့ၣ်တဖၣ်န့ၣ် ကဟဲသးတပတီၢ်ပတီၢ်န့ၣ်န့ၣ် ပှၤစဲအ့ၣ်ဖိတဲဒၣ်လၢ အဝဲ climate change လၢတၢ်ဆီတလဲ မူခိၣ်ကလံၤသီၣ်ဂီၤဆီတလဲသး ဒီးတၢ်ကိၢ်တၢ်ခုၣ်သ့ၣ်တဖၣ်ဆီတလဲသး, ဘၣ်ဆၣ်သနာ်က့န့ၣ်န့ၣ် တၢ်သ့ၣ်တဖၣ်အိၣ်ပာ်လၢလံာ်စီဆှံပူၤလီၤ ဒီပုၢ်ဝဲၢ်သ့ၣ်နီၤ. ခီဖျိသးလၢ မုၢ်နံၤခံကတၢၢ်န့ၣ်န့ၣ် မူခိၣ်ကလူးလွံၢ်ဂၤတဂၤန့ၣ် လီခီကဂၢ်လီၤလီခီလၢမုၢ်အလိၤဒီးကဒုးကိၢ်ဃိပှၤကညီလၢမ့ၣ်အူ ဒီးတၢ်ကကိၢ်ဝဲဒၣ်လီၤန့ၣ်န့ၣ် ပှၤကညီတူၢ်တန့ၢ်ဘၣ်လီၤန့ၣ်န့ၣ် ပှၤကညီန့ၣ်ကသံဝဲဒၣ်လၢ မုၢ်ကိၢ်ဃိဘၣ်ပှၤကညီအဃိလီၤ. ဘၣ်ဆၣ်သနာ်က့န့ၣ်န့ၣ်န့ၣ် တမ့ၢ်ဝဲဒၣ်ဟီၣ်ခိၣ်ဒီတဖျၢၣ်ဘၣ်, လၢအံၤတပူၤ လၢနုၤတပူၤ လၢအံၤတက့ၢ် လၢန့ၣ်တက့ၢ် တၢ်ကမၤအသး တၢ်သ့ၣ်တဖၣ်အံၤန့ၣ်န့ၣ် ပှၤလၢတဒိကနၣ်ယွၤဘၣ်ဒီး ပှၤလၢတစူၢ်က့ၤနာ်က့ၤယွၤဘၣ်သ့ၣ်တဖၣ်န့ၣ်န့ၣ် ကဘၣ်ဝဲဒၣ်နးနးကျံၤကျံၤလီၤ. အဝဲန့ၣ်န့ၣ် မူခိၣ်ကလူးလွံၢ်ဂၤတဂၤ ကဂၢ်လီၤလီခီ ဒီးကဲပကမၤလိဒီးယဲၢ်ဂၤတဂၤခဲအံၤ မူခိၣ်ကလူးယဲၢ်ဂၤတဂၤန့ၣ် ကဂၢ်လီၤလီခီလၢတၢ်ဒူတၢ်ဃိၤအလိၤ, အလီၢ်ပစိာ်အဖီခိၣ်ဒီးအဘီအမုၢ်ကခံလီၤ. မူခိၣ် အဝဲန့ၣ် ကလူးယဲၢ်ဂၤတဂၤ ကဂၢ်လီၤလီခီလၢတၢ်ဒူတၢ်ဃိၤအလိၤဒီး အလီၢ်ပစိာ်အဖီခိၣ်ဒီးအဘီအမုၢ်ကခံလီၤလီၤ. တၢ်ဒူတၢ်ဃိၤလၢ ကစၢ်ယွၤ မူခိၣ်ကလူး ကစၢ်ယွၤကမၢမူခိၣ်ကလူးဂၢ်လီၤဝဲဒၣ် တၢ်လီခီလၢတၢ်ဒူတၢ်ဃိၤအလိၤ, တၢ်ဒူတၢ်ဃိၤစံးတၢ်န့ၣ် မ့ၢ်မနုၤလဲၣ်. တၢ်ဒူတၢ်ဃိၤစံးတၢ်န့ၣ် မ့ၢ်ပှၤလၢအထီဒါယွၤ, ပှၤလၢအတစူၢ်က့ၤနာ်က့ၤယွၤဘၣ် လၢပှၤကိး Antichrist, Antichrist လၢမ့ၢ်ဒၣ်ခရံာ်အဘျၣ်, ပှၤလၢအကိးသးလၢခရံာ်အဘျၣ်လၢပှၤလၢအဘၣ်ဘူၣ်ထီၣ်ဘါထီၣ်အီၤ, ပှၤဘၣ်လူၤပျၢ်အီၤ, ပှၤဘၣ်မၤဒံးတၢ်ဘၣ်အသး, ပှၤဘၣ်ဘါထီၣ်အတၢ်ဘါလၢမုၢ်နံၤလၢအဝဲပာ်လီၤဝဲ, ဒီးတၢ်လၢအဝဲမ့ၢ်တဘၣ်သးဘၣ်န့ၣ် ပှၤတဘၣ်မၤတၢ်ဘၣ်ဒီး အဝဲပၢဝဲဒၣ်လၢ ထံရူၢ်ကီၢ်သဲးမ့ၢ်ဂ့ၤ, ပၢဝဲတၢ်ဘူၣ်တၢ်ဘါမ့ၢ်ဂ့ၤ, ဒီးပှၤသ့ၣ်တဖၣ်န့ၣ်န့ၣ်န့ၣ် ကဒိၣ်စိဒိၣ်ကမီၤဝဲ, ဒီးကထီဒါခရံာ် ကမၤနၢၤအီၣ်ဃီၣ်ဝဲခရံာ်ဖိ ဒီးကမၤသံမၤဝီဝဲခရံာ်ဖိ, ပှၤသ့ၣ်တဖၣ်န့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 ၣ် တၢ်နးတၢ်ဖှီၣ်ကလီၤလၢအလီၢ်ပစိာ်ဖီခိၣ်လီၤန့ၣ်န့ၣ် က အ့ၣ်လိာ်ဆိးက့လိာ်သး ကဒုးလိာ်ယၤလိာ်သး ကမၤသံမၤဝီလိာ်သးလၢကလီၤမုၢ်ပြံပြါဝဲဒၣ်ဖဲန့ၣ်သပှၢ်ကတၢၢ်လီၤ. အဝဲန့ၣ်န့ၣ်န့ၣ် မုၢ်နံၤခံကတၢၢ်န့ၣ်န့ၣ်န့ၣ် အဝဲန့ၣ်တၢ်ဒူ အဝဲန့ၣ်မူခိၣ်ကလူးယဲၢ်ဂၤတဂၤလၢဂၢ်လီၤဝဲဒၣ်လီခီ လၢတၢ်ဒူတၢ်ဃိၤအလိၤလီၤန့ၣ်န့ၣ် အလီၢ်ပစိာ်ဖီခိၣ်လီၤန့ၣ်န့ၣ် မုၢ်ခံလီၤဝဲလီၤ. မ့ၢ်လီၤန့ၣ် ကလိာ်ဃုဂၤတဂၤန့ၣ်န့ၣ် ဂၢ်လီၤလီခီလၢထံကျိပရၤသးအဖီခိၣ်ဒီးလီၤသံးဝဲလီၤ. ထံကျိပရၤသး တၢ်လၢထံန့ၣ်န့ၣ် လံာ်စီဆှံဒိလီၤမနုၤ, တၢ်လၢထံန့ၣ်န့ၣ် လံာ်စီဆှံဒိလီၤဒၣ်ပှၤကမျၢၢ်လီၤ. အဃိသတးန့ၣ်န့ၣ် ကတုၤမ့ၢ်လၢ ကစၢ်ယ့ၣ်ၡူးခရံာ်ကဟဲက့ၤလီၤဘူးဒီးဆၢကတီၢ်လီၤန့ၣ်န့ၣ် တၢ်စံၣ်ညီၣ်လၢပှၤလၢအဘူၣ်ထီၣ်ဘါထီၣ်ဝဲဒၣ် တၢ်ဒူတၢ်ဃိၤအတၢ်ပနီၣ်, ဒီးတၢ်ဒူတၢ်ဃိၤအတၢ်ပနီၣ်, ဒီးဃုသၢဖျၢၣ်အတၢ်ပနီၣ်, ဒီးဘါထီၣ်တၢ်ဒူတၢ်ဃိၤသ့ၣ်တဖၣ်န့ၣ်န့ၣ် ပှၤသ့ၣ်တဖၣ်န့ၣ်န့ၣ် ကဘၣ်တၢ်စံၣ်ညီၣ်အီၤဒီး ကဘၣ်တၢ်တုၤလၢတၢ်ဟးဂူာ်ဟးဂီၤခဲလၢာ်လီၤ. အဃိသတးန့ၣ်န့ၣ် နွံဂၤတဂၤန့ၣ်န့ၣ် ဂၢ်လီၤလီခီလၢတၢ်ဖးဖီ တၢ်ကလုၢ်သီၣ်ဖးဒိၣ်စံးဝဲ တၢ်မၤလံ, တၢ်မၤဝံၤလံ, လီၤသီၣ်ထီၣ်ဒီးဟူးဝးဖးဒိၣ်ဒၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် မူခိၣ်ကလူးနွံဂၤတဂၤတုၤလၢဂၢ်လီၤလီခီလီၤန့ၣ်န့ၣ် တၢ်မၤဝံၤလံ, တၢ်မၤဝံၤလံလီၤန့ၣ်န့ၣ် ဖဲန့ၣ်န့ၣ် လီၤကသီၣ်ထီၣ်ဝဲဒၣ်န့ၣ် ဟီၣ်ခိၣ်ကဟူးဝးစဲးဆှီၤဝဲဖဲန့ၣ်လီၤန့ၣ်န့ၣ် အဝဲန့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် ကဟဲက့ၤလီၤလီၤ. တုၤလၢတၢ်နးတၢ်ဖှီၣ်နွံမံၤလီၤမ့ၢ်ဝံၤလီၤန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤလီၤလီၤ ဒီပုၢ်ဝဲၢ်သ့ၣ်, ကစၢ်ယ့ၣ်ၡူးခရံာ်ကဟဲက့ၤလီၤလီၤ. ပကွၢ်ဒီးလံာ်စီဆှံလၢအသီတဆၢဒီး ပကထံၣ်န့ၢ်အီၤဖဲ လံာ်လီၣ်ဖျါအဆၢဒိၣ် 11 အဆၢဖိ 6 န့ၣ် တဲဝဲဖဲအံၤ အဝဲသ့ၣ်အိၣ်ဒီးအစိကမီၤလၢကးတံာ်ဃာ်မူခိၣ် ဒ်သိးတၢ်သုတဟဲစူၤတဂ့ၤ ဖဲမုၢ်နံၤလၢအကတိၤတၢ်လၢဝံအကျိာ်အဖၢမုၢ်လီၤ. ဒီးအိၣ်ဒီးအစိကမီၤလၢထံအဖီခိၣ် ဒ်သိးအကမၤထံကဲထီၣ်တၢ်သွံၣ်, ဒီးဒ်သိးဒီးအကကျီဟီၣ်ခိၣ်လၢတၢ်နးတၢ်ဖှီၣ်ထီထီၣ်တမံၤ အဘျီဖဲဒၣ်အသးလီၤ. အဃိသတးန့ၣ်န့ၣ် တချုးလၢကစၢ်ယ့ၣ်ၡူးခရံာ်ဟဲက့ၤလီၤဒံးဘၣ်ဒီး တချုးလၢတၢ်သးကညီၤပဲတြီ, တုၤလၢတၢ်သးကညီၤပဲတြီပ့ၤလံဘျီန့ၣ်န့ၣ် တဲဝဲဒၣ် အဝဲသ့ၣ်န့ၣ်အိၣ်ဒီးအစိကမီၤလၢကကးတံာ်ဃာ်မူခိၣ် ဒ်သိးတၢ်သုတဟဲစူၤတဂ့ၤ. မ့ၢ်ကီၢ်န့ၣ်န့ၣ် ပမၤလိဘၣ်ဝဲဒၣ်မ့ၢ်ဝဲတၢ်နးတၢ်ဖှီၣ်နွံမံၤန့ၣ်န့ၣ် မူခိၣ်မ့ၢ်တစူၤလၢၤဘၣ် တၢ်မ့ၢ်ကိၢ်ဃ့ထီလံဘျီန့ၣ်န့ၣ် တၢ်သၣ်ဝံၤလီၤဒိဒီး ကအိၣ်ဒီးတၢ်သံတၢ်ပှၢ်ဒီးကအိၣ်ဒီး မ့ၢ်လီၤန့ၣ်န့ၣ် တၢ်သးကကိၢ်အူကကိၢ်ကဲၤဖဲန့ၣ်လီၤ. မ့ၢ်လီၤန့ၣ်န့ၣ် ထံအီၤဒီးကကဲထီၣ်တၢ်သွံၣ်တဲဝဲဒၣ် တဘျီဘၣ်အဘျီ တဘျီဘၣ်အဘျီန့ၣ် ယွၤကလူးသ့ၣ်တဖၣ်န့ၣ် ကတီၢ်ဝဲဒၣ်ဟီၣ်ခိၣ်သ့ၣ်တဖၣ်န့ၣ်န့ၣ် တဘျီဘၣ်အဘျီလီၤန့ၣ်န့ၣ် မ့ၢ်ဒၣ် တၢ်နးတၢ်ဖှီၣ်တမံၤ တၢ်နးတၢ်ဖှီၣ်ဝဲအံၤန့ၣ် ကဟဲဘၣ်ဒီးပဟီၣ်ခိၣ်ဖိလၢ တစူၢ်က့ၤနာ်က့ၤယွၤဘၣ်သ့ၣ်တဖၣ်န့ၣ် အဘျီဘၣ်အဘျီ အဘျီဘၣ်အဘျီန့ၣ်လီၤ. ပက့ၤကွၢ်ဒီးလၢလီၣ်ဖျါအဆၢဒိၣ် 8, တၢ်လီၣ်ဖျါအဆၢဒိၣ် 8 အဆၢဖိ 5 ဒ် ဆၢဖိ 5 တုၤလၢ 15 န့ၣ်န့ၣ် ကွၢ်ကွၢ်ဒ် ဆၢဖိ 5 န့ၣ်န့ၣ် ဒီးကလူးန့ၣ်ဟံးန့ၢ်တၢ်ဆိၣ်ကဲၤနၢမူလီခီဒီးမၤပှဲၤဝဲလၢမ့ၣ်အူ အိၣ်လၢတၢ်လုၢ်အလီၢ်ဒီးတ့ၢ်လီၤဝဲဆူဟီၣ်ခိၣ်ချၢဒီး တၢ်ကလုၢ်သီၣ်တဖၣ်ဒ်လီသီၣ် ဒီးလီဝၢ်ဒံး ဒီးဟီၣ်ခိၣ်ဟူးဝးတဖၣ်မၤအသးလီၤ. ဒီးကလူးနွံဂၤအိၣ်ဝဲ အိၣ်ဒီးကွဲးနွံဖျၢၣ်န့ၣ် ဒ်သိးအကအူထီၣ်ကွဲးဒီးကတဲာ်ကတီၤအသးလီၤ. ဒီးအခီၣ်ထံးတဂၤန့ၣ် အူထီၣ်ကွဲးဒီး သူၣ်ကဲထီၣ်ဝဲဒီးမ့ၣ်အူ ဃါဃုာ်အသးဒီးတၢ်သွံၣ် ဒီးတၢ်တ့ၢ်လီၤအီၤဆူဟီၣ်ခိၣ်ချၢ, ဒီးမ့ၣ်အူအီၣ်ကွံာ်ဟီၣ်ခိၣ်သၢပူတပူ, ဒီးအီၣ်ကွံာ်သ့ၣ်လၢသ့ၣ်သၢပူတပူ ဒီးကအီၣ်ကွံာ်နီၣ်သံကစဲးခဲလၢာ်လီၤ. ဖဲအံၤန့ၣ်န့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ ပကလဲၤတပတီၢ်ဘၣ်တပတီၢ်လီၤ. ကလူးန့ၣ်ကဟံးန့ၢ်တၢ်ဆိၣ်ကဲၤနၢမူ မ့ၢ်လီၤန့ၣ်န့ၣ်ဒီးအလီခီဒီးကမၤပှဲၤဒၣ်လၢမ့ၣ်အူဒီး မ့ၣ်အူအိၣ်လၢတၢ်လုၢ်လီၢ်တဲဝဲ မ့ၢ်န့ၣ်န့ၣ် တၢ်လုၢ်လီၢ်လၢန့ၣ်န့ၣ် လၢပှဲၤအီၤလံ ခဲကနံၣ်န့ၣ် ကစၢ်ခရံာ်အိၣ်ဒၣ်လၢ တၢ်လုၢ်လီၢ်လၢမူခိၣ်လၢဒဲစီဆှံအပူၤနီၤ, တၢ်တ့ၢ်လီၤကွံာ်ဟီၣ်ခိၣ်ချၢ, တၢ်တ့ၢ်လီၤဆူဟီၣ်ခိၣ်ချၢ, ကဟံးန့ၢ်ဒၣ်တၢ်နၢမူလီၤန့ၣ်န့ၣ် ကမၤပှဲၤဒၣ်လီခီဒီး မ့ၣ်အူလီၤန့ၣ် ကတ့ၢ်လီၤဝဲဆူဟီၣ်ခိၣ်ချၢ, ဒီးအကလုၢ်ကသီၣ်ဒ်လီသီၣ်ဒီးလီဝၢ်ဒံးဖဲန့ၣ်န့ၣ်, ဖဲန့ၣ်လီကသီၣ်ဖဲန့ၣ်ဒီးလီဝၢ်ဒံးဖဲန့ၣ်ဒီးလီဖျးဖဲန့ၣ်, ဒီးဟီၣ်ခိၣ်ကဟူးဝးတဖၣ်မၤအသးလီၤ. ဖဲန့ၣ်ဟီၣ်ခိၣ်န့ၣ်န့ၣ် ကဟူးဝးစဲးဆှီးဝဲ, ဒီးကလူးနွံဂၤအိၣ်ဒီးကွဲးနွံဖျၢၣ်, ကလူးဖဲန့ၣ်န့ၣ် ကလူးမုၢ်ကီၢ်စံၣ်ညီၣ်တၢ်န့ၣ်န့ၣ် လၢတၢ်နးတၢ်ဖှီၣ်နွံမံၤအပူၤန့ၣ်န့ၣ် ကလူးမုၢ်ကီၢ်အိၣ်နွံဂၤ, အိၣ်ဒၣ်ဒီးကွဲးနွံဖျၢၣ်မ့ၢ်ဧါ, ဒ်သိးကအူထီၣ်ကွဲးဒီးကတဲာ်ကတီၤအသးလီၤ. ကလူးနွံဂၤန့ၣ် ကအူထီၣ်ကွဲးလီၤန့ၣ်န့ၣ် ကကတဲာ်ကတီၤသးလီၤ. ဖဲန့ၣ်န့ၣ် ကစၢ်ခရံာ်မ့ၢ်ဟဲက့ၤလီၤန့ၣ် မၤသးဒ်လဲၣ်, ကစၢ်ခရံာ်ကဖျါတၢ်လၢတၢ်အၢၣ်လိာ်လီၤန့ၣ်န့ၣ် ကလူးသ့ၣ်တဖၣ်န့ၣ် ကအူထီၣ်ကွဲးလီၤန့ၣ် ကစၢ်ခရံာ်ကဟဲက့ၤလီၤလၢတၢ်အၢၣ်လိာ်. အဝဲန့ၣ်န့ၣ် မူခိၣ်ကလူးနွံဂၤကအူထီၣ်ကွဲးန့ၣ် ကအိၣ်ခိးသဂၢၢ်လီၤ ကစၢ်ခရံာ်ကဟဲက့ၤလီၤ ဃုထၢက့ၤ ပှၤတီဝဲလိာ်ပှၤစီဆှံသ့ၣ်တဖၣ်လီၤ. ဒီးအခီၣ်ထံးတဂၤန့ၣ် အူထီၣ်ကွဲးဒီး သူၣ်ကဲထီၣ်ဝဲဒီးမ့ၣ်အူဃါဃုာ်အသးဒီးတၢ်သွံၣ်တဲဝဲဒၣ် တိၢ်နီၣ်ဂၤ, မူခိၣ်ကလူးမုၢ်ကီၢ် တၢ်အခီၣ်ထံးတဂၤန့ၣ်န့ၣ် ကအူထီၣ်ကွဲးလီၤန့ၣ်န့ၣ်န့ၣ် သူၣ်ကကဲထီၣ် သူၣ် ဒီးမ့ၣ်အူကဃါဃုာ်အသး, ဒ်သိးပှၤတဲမံၤထိၣ် လၢၢ်လီၤတဲာ်လၢတၢ်ဖးဖီ ပၣ်ဃုာ်ဒီးမ့ၣ်အူ, အဝဲန့ၣ်သူၣ်လီၤတဲာ်ပၣ်ဃုာ်ဒီးမ့ၣ်အူ, မ့ၢ်လီၤန့ၣ်န့ၣ် ဒီးကကဲ ကဃါဃုာ်အသးဒီးမ့ၣ်အူဒီးတၢ်သွံၣ်, ဒီးတၢ်တ့ၢ်လီၤအီၤလၢဆူဟီၣ်ခိၣ်ချၢ, ဒီးမ့ၣ်အူအီၣ်ကွံာ်ဟီၣ်ခိၣ်သၢပူတပူ အီၣ် ဒီးဖဲန့ၣ်ဆၢကတီၢ်န့ၣ်န့ၣ် မ့ၣ်အူန့ၣ်န့ၣ် ကအီၣ်ကွံာ်ဝဲဒၣ်ဟီၣ်ခိၣ်န့ၣ် သၢဖုတပူၤ, ဒီးအီၣ်ကွံာ်သ့ၣ်သၢဖုတပူၤ, ဒီးအီၣ်ကွံာ်နီၣ်သံကစဲးသၢဖုတပူၤလီၤ. အဝဲန့ၣ်န့ၣ်န့ၣ် မူခိၣ်ကလူးအခီၣ်ထံးတဂၤလီၤ ဒီပုၢ်ဝဲၢ်သုဘၣ်သ့ၣ်ညါနီၤ. အဃိသတးန့ၣ်န့ၣ် အဝဲန့ၣ်ပကကွၢ်ဝဲဒၣ် တၢ်လီၣ်ဖျါအဆၢဒိၣ် 8 အဆၢဖိ 5 တုၤလၢ 13 န့ၣ်, သုမ့ၢ်ဖးမုၢ်ဂီၢ် တၢ်လီၣ်ဖျါအဆၢဒိၣ် 5, တၢ်လီၣ်ဖျါအဆၢဒိၣ် 8 အဆၢဖိ 5 တုၤလၢ 13, sorry နီၤ, တၢ်လီၣ်ဖျါအဆၢဒိၣ် 8 အဆၢဖိ 5 တုၤလၢ 13 န့ၣ် သုကထံၣ်ဒၣ်ဖဲလီၤ. ဒီးအဆၢဖိ 8 န့ၣ် ကလူးလၢအပှဲၤထီၣ်ခံဂၤတဂၤန့ၣ် အူထီၣ်ကွဲးဒီးတၢ်လီၤဂာ်လၢကစၢၢ်ဖးဒိၣ် ကဲၤထီၣ် ကဲၤဒီးမ့ၣ်အူန့ၣ် ဘၣ်တၢ်တ့ၢ်လီၤဆူပီၣ်လဲၣ်အပူၤဒီး ပီၣ်လဲၣ်သၢဖုတပူၤ ကဲထီၣ်လၢတၢ်သွံၣ်လီၤ. တိၢ်နီၣ်ဃာ်, ဖဲန့ၣ်ဆၢကတီၢ်န့ၣ်န့ၣ် မူခိၣ်ကလူးခံဂၤတဂၤန့ၣ် ကအူထီၣ်တၢ်ကွဲး, မ့ၢ်လီၤန့ၣ်ဒီး တၢ်လီၤဂာ်လၢကစၢၢ်ဖးဒိၣ်န့ၣ် ကဲထီၣ်လၢမ့ၣ်အူ, ယၤ ကစၢၢ်ဖးဒိၣ်ကဲထီၣ်လၢမ့ၣ်အူ ခဲခါန့ၣ် တၢ်လီၤလးမၤသးရုၢ်လီၤ ဒီပုၢ်ဝဲၢ်သ့ၣ်, ဒ်သိးကစၢၢ်မ့ၣ်အူပိၢ်ဖး, ကစၢၢ်ဖးဒိၣ် ကစၢၢ်မ့ၣ်အူသ့ၣ်တဖၣ်ပိၢ်ဖးအီၤလံခဲခါန့ၣ်, မ့ၢ်မုၢ်နံၤခံကတၢၢ်လၢကစၢ်ခရံာ်ကဟဲက့ၤလီၤ တၢ်ကမၤအသးလၢကစၢၢ်မ့ၣ်အူပိၢ်ဖးအီၤန့ၣ် ဟ့ၣ်ဝဲတၢ်အဒိတၢ်ပလီၢ်တခါလီၤ. ဘၣ်မနုၤကစၢၢ်ဖးဒိၣ်ကဲထီၣ်ဒီးမ့ၣ်အူ ကဘၣ်တၢ်တ့ၢ်လီၤဆူပီၣ်လဲၣ်အပူၤဒီး ထံဧါ, ဒီးပီၣ်လဲၣ်သၢဖုတပူၤကဲထီၣ်တၢ်သွံၣ်လီၤ. ခဲခါအံၤန့ၣ်န့ၣ် ပှၤစဲအ့ၣ်ဖိမၤကွၢ်ဒၣ်လၢ Philippines ကီၢ်န့ၣ်န့ၣ် ကစၢၢ်မ့ၣ်အူဂၤန့ၣ်န့ၣ် ခဲခါန့ၣ် ခုၣ်ထီၣ်ဒီးလံကပိၢ်ဖးအီၤလီၤ. တုၤလၢမ့ၢ်ပိၢ်ဖးလီၤန့ၣ် ကခီလၢပီၣ်လဲၣ်, ပီၣ်လဲၣ်အမဲာ်ဖံးခိၣ်လီၤန့ၣ်န့ၣ် တၢ်နးတၢ်ဖှီၣ်န့ၣ် ကဟဲအါထီၣ်ဒၣ်ဖဲအံၤကွ့ၢ်ကွ့ၢ်လီၤ. ပှၤအိၣ်လၢ Philippines ကီၢ်လၢဘူးဒီးကစၢၢ်မ့ၣ်အူဝဲန့ၣ် ကဘၣ်သုးလီၢ်သုးကျဲလၢအဆိအချ့လီၤခဲအံၤ. အဃိသတးန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်တၢ်နးတၢ်ဖှီၣ်အခီၣ်ထံးဒံးလီၤနီၤ. အဝဲန့ၣ်န့ၣ် တၢ်မၤကွၢ်အခီၣ်ထံးလီၤ. တုၤလၢတၢ်နးတၢ်ဖှီၣ်နွံမံၤမ့ၢ်လီၤကဲကီးန့ၣ်န့ၣ် တၢ်သ့ၣ်တဖၣ်အံၤကမၤသးတပှၢ်တၢၢ်လီၤ. မ့ၢ်လီၤန့ၣ်န့ၣ် အဝဲန့ၣ်န့ၣ် တဲဒၣ်ဒီးတၢ်အိၣ်လၢပီၣ်လဲၣ်အပူၤသၢဖုတပူၤသံဒီး ကဘီလၢသၢဖုတပူၤကဟးဂီၤဒီး ထံဧါ, ဒီးတၢ်အိၣ်လၢပီၣ်လဲၣ်အပူၤန့ၣ် သၢဖုတပူၤ တၢ်မူလၢထံကျါန့ၣ်န့ၣ် သၢဖုတပူၤန့ၣ်ကသံဝဲ, ဒီးပှၤလၢအမၤလဲၢ်မၤကၤတၢ်လၢကဘီပူၤလၢပီၣ်လဲၣ်ပူၤလၢဟးလၢကဘီထံကဘီခိဘၣ်န့ၣ်န့ၣ်န့ၣ် သၢဖုတပူၤန့ၣ်န့ၣ် ကဟးဂီၤဝဲဒၣ်စ့ၢ်ကီးလီၤ. ဒီးကလူးလၢပှဲၤထီၣ်သၢဂၤတဂၤန့ၣ် အူထီၣ်ကွဲးဒီးဆၣ်ဖးဒိၣ်တဖျၢၣ် ကကပီၤထီၣ်ဒ်မ့ၣ်အူဒၢအသိးလီၤ. လီၤတဲာ်ဝဲလၢမူခိၣ်ဒီးလီၤတဲာ်လၢထံမိၢ်ပှၢ်တဖၣ်သၢဖုတပူၤအဖီခိၣ်ဒီးထံထီၣ်ပၢၢ်တဖၣ်အဖီခိၣ်လီၤ. ဒီးဆၣ်တဖျၢၣ်အမံၤမ့ၢ် အၤပစံသိၣ်လီၤ. ဒီးထံသၢဖုတပူၤကဲထီၣ်ဝဲလၢ အၤပစံသိၣ်လီၤ. မ့ၢ်ထံခၣ်ဒီး လၢပှၤကညီအကျါန့ၣ် ပှၤသံအါဂၤလီၤ. အဝဲန့ၣ်န့ၣ် ပကထံၣ်ဘၣ်ဝဲဒၣ်ဒီး တဲဒၣ်မူခိၣ်ဖဲတၢ်လိၣ်န့ၣ်ဒီး ကလူးလၢအပှဲၤထီၣ်ဝဲဒၣ်သၢဂၤတဂၤ, ကလူးလၢအပှဲၤထီၣ်ဝဲဒၣ်သၢဂၤန့ၣ် ကအူထီၣ်ဝဲဒၣ်ကွဲးလီၤန့ၣ်န့ၣ်န့ၣ် ဆၣ်ဖးဒိၣ်အိၣ်လၢမူခိၣ်တဖျၢၣ်န့ၣ် ကလီၤတဲာ်ဝဲဒၣ်လၢဟီၣ်ခိၣ်တဲဝဲဒၣ်, ဆၣ်ဖးဒိၣ်ကလီၤတဲာ်ဒၣ်လၢဟီၣ်ခိၣ်လီၤန့ၣ်န့ၣ်န့ၣ် ကလီၤတဲာ်ဒၣ်လၢထံမိၢ်ပှၢ်တဖၣ်န့ၣ်န့ၣ် ထံမိၢ်ပှၢ်န့ၣ် အဖီခိၣ်လီၤန့ၣ်န့ၣ် ဒီးထံထီၣ်ပၢၢ်တဖၣ်အဖီခိၣ်လီၤန့ၣ်န့ၣ် ဒီးထံန့ၣ်ကဟးဂီၤဝဲဒၣ်ဖဲန့ၣ်သၢဖုတပူၤ, ဒီးအဝဲန့ၣ်န့ၣ်န့ၣ် ထံသ့ၣ်တဖၣ်လၢအဟးဂီၤဆၣ်လၢအလီၤတဲာ်ဝဲတဖျၢၣ်န့ၣ်န့ၣ် ဆၣ်တဖျၢၣ်န့ၣ် အမံၤဒၣ်လၢအၤပစံသိၣ်, အၤပစံသိၣ် ဆၣ်ဝဲအံၤမ့ၢ်လီၤတဲာ်လၢထံကျါလၢထံထီၣ်ပၢၢ်အဖီခိၣ်လီၤန့ၣ်န့ၣ်န့ၣ် ထံန့ၣ်န့ၣ်ကခၣ်ဝဲဒၣ်လီၤ. ဖဲန့ၣ်န့ၣ်န့ၣ် ပှၤတအီဘၣ်ထံဘၣ် ပှၤအီထံတသ့လၢ ထံန့ၣ်ကကဲထီၣ်အခၣ်, ဒီးပှၤကသံဝဲဒၣ်ဖဲန့ၣ်န့ၣ် ဒီဒူၣ်ဒီထၢ, ဒီးပှၤသးသမူကဘၣ်ဟးထီၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးဖဲန့ၣ်လီၤ. ဒီပုၢ်ဝဲၢ်သ့ၣ်, အဝဲန့ၣ်တၢ်သ့ၣ်တဖၣ်အံၤန့ၣ်န့ၣ်န့ၣ် ကဟဲတုၤအိၣ်ပှၤသပှၢ်ကတၢၢ်လီၤ. အဝဲန့ၣ်မ့ၢ်ဒၣ်ကလူးသၢဂၤတဂၤ, ဒီးကလူးလၢအပှဲၤထီၣ်လွံၢ်ဂၤတဂၤန့ၣ် အူထီၣ်ကွဲးဒီး တၢ်ကျီဝ့ၢ်မုၢ်သၢဖုတပူၤဒီးလါသၢဖုတပူၤ, ဒီးဆၣ်ဧိၤဖီဧိၤသၢဖုတပူၤဒ်သိး သၢဖုတပူၤကခံးလီၤဝဲဒီး မုၢ်ဆါဒီးတကပီၤဘၣ် လၢသၢဖုတပူၤဒီးမုၢ်နၤဒ်န့ၣ်အသိးလီၤ. ဒီးယထံၣ်ဘၣ် ယနၢ်ဟူလံၤဖးဒိၣ်ယူၤဝဲလၢမူကပိာ်လိၤဒီးစံးဝဲလၢအကလုၢ်သီၣ်ဖးဒိၣ်, မ့ၢ်ကလူးလၢအအိၣ်လီၤတဲာ်ဒံးသၢဂၤတဂၤ ကအူထီၣ်ကွဲးအသီၣ်အဃိဒီး တၢ်အဖှီၣ် တၢ်အဖှီၣ် တၢ်အဖှီၣ်အိၣ်ဒီးပှၤလၢအအိၣ်ဝဲဆိးဝဲလၢဟီၣ်ခိၣ်ချၢလီၤ. အဝဲန့ၣ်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  တဲဝဲဒၣ်မုၢ်ကီၢ်န့ၣ်န့ၣ်န့ၣ် ကလူးလၢ အပှဲၤထီၣ်လွံၢ်ဂၤတဂၤန့ၣ် ကအူထီၣ်ကွဲးလီၤန့ၣ်န့ၣ် တဲဒၣ်ဖဲအံၤ တၢ်ကျီဝ့ၢ်မုၢ်, မုၢ်ဒီးလါဒီးဆၣ်ဖဲန့ၣ် တၢ်ကခံးလီၤလီၤ. မုၢ်ဒီးလါဒီးဆၣ်သၢဖုတပူၤလီၤန့ၣ်န့ၣ် တၢ်ကခံးလီၤဝဲဒၣ်, မ့ၢ်လီၤန့ၣ်န့ၣ် တၢ်ကပီၤတအိၣ်ဘၣ်ဒၣ်လၢၤဘၣ်. ဖဲန့ၣ်န့ၣ် မုၢ်ကခံးလီၤဝဲဒၣ်လီၤ. ဒီးဖဲန့ၣ်န့ၣ် တၢ်နးတၢ်ဖှီၣ်တၢ်ကီတၢ်ခဲအဒိၣ်အမုၢ်သ့ၣ်တဖၣ်န့ၣ်န့ၣ် ကဟဲဘၣ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ မုၢ်ကီၢ်န့ၣ်န့ၣ် ဒ်သိးဒီးကလူးသ့ၣ်တဖၣ်န့ၣ်န့ၣ် တၢ်ပာ်ဖျါဝဲအသိးန့ၣ်န့ၣ် ခဲခါန့ၣ် ဟ့ၣ်တ့ၢ်စ့ၢ်ကီးဝဲဒၣ် တၢ်အဒိတခါ, မုၢ်ကီၢ်န့ၣ် ဟီၣ်ခိၣ်ကဟူးဝးစဲးစီၤဝဲဒၣ်. ခဲခါအံၤန့ၣ်န့ၣ် ပကထံၣ်ဘၣ်လၢအံၤတပူၤလၢန့ၣ်တပူၤန့ၣ် ဟီၣ်ခိၣ်ဟူးဝးဝဲဒၣ်လီၤ. ဟီၣ်ခိၣ်ဟူးဝးဝဲဒၣ်လၢမုၢ်မဆါတနံၤညါအံၤ လၢအံၤတပူၤလၢန့ၣ်တပူၤ မ့ၢ်ဝဲဒၣ် တၢ်ကမၤအသးလၢမုၢ်နံၤခံကတၢၢ်လၢဟီၣ်ခိၣ်ကၠိကတၢၢ်ဝဲအဂီၢ်န့ၣ် မ့ၢ်တၢ်အဒိလီၤ. ပကထံၣ်ဘၣ်လၢဟီၣ်ခိၣ်ဟူးဂဲၤလၢ San Francisco လၢအပူၤကွံာ် 1906 နံၣ် လၢအမ့ၢ်ဝဲဒၣ် Wednesday နီၤ, Wednesday မုၢ်လွံၢ်နံၤ အဝဲန့ၣ်လါအ့ဖြ့ၣ်ထီၣ် 18 သီ, 5 နၣ်ရံၣ် 12 မံးနံး, 7 နၣ်ရံၣ် 12 မံးနံး ဂီၤခီ, ဒီးဟီၣ်ခိၣ်ဟူးဂဲၤလၢ San Francisco န့ၣ်န့ၣ် ပှၤသံဝဲဒၣ် 3000, လၢ 1906 နံၣ်န့ၣ် ဟီၣ်ခိၣ်ဟူးဂဲၤတဘျီပှၤသံ 3000, အဃိသတးန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ် တၢ်နးတၢ်ဖှီၣ်အခီၣ်ထံးတကဲးဖိလီၤ. ဟီၣ်ခိၣ်ဟူးဂဲၤလၢတရူးကီၢ်တဲဝဲ လၢ section တၢ်အဝဲဝ့ၢ်ဖျၢၣ်န့ၣ်ကိးဝဲမံၤလၢ section နီၤ, လၢဟီၣ်ခိၣ်ဟူးဂဲၤတရူးကီၢ်လၢ section လၢ 1556 နံၣ်န့ၣ် ပှၤသံဝဲဒၣ် 83000, 83000 ပှၤသံဝဲဒၣ်. ဟီၣ်ခိၣ်ဟူးဂဲၤလၢ 1556 လၢတရူးကီၢ်လၢ section န့ၣ် ပှၤသံဒၣ်, ပှၤသံတစှၤဘၣ်, 83000, ပှၤသံဒၣ် 83000 န့ၣ်လီၤ. အဃိသတးန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်ပနီၣ်လီၤလးတခါလၢကစၢ်ခရံာ်ကဟဲက့ၤလီၤ ခံဝီတဝီ မုၢ်ဂီၤန့ၣ်န့ၣ် မူခိၣ်ကလူးကအူထီၣ်ကွဲၤန့ၣ်န့ၣ် တၢ်နးတၢ်ဖှီၣ်သ့ၣ်တဖၣ်န့ၣ် တဟဲတုၤအိၣ်ဘၣ်ဒံးဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် ပျးဆိပာ်စၢၤဝဲအသးလၢ မ့ၢ်ယွၤဖိမုၣ်ဖိခွါသ့ၣ်တဖၣ်အံၤ မ့ၢ်ကသ့ၣ်ညါပီၢ်ယၢ်လီၤသးဒံးဧါ. မုၢ်ဂီၤန့ၣ် တဲဒၣ်မုၢ်ဂီၤန့ၣ်န့ၣ် ထံလပီကသးလုာ်ဝဲဒၣ်, မ့ၢ်လီၤန့ၣ်န့ၣ် ထံလပီကသးလုာ်ဝဲဒၣ်လီၤန့ၣ်န့ၣ် အဝဲန့ၣ်န့ၣ်န့ၣ် တၢ်အိၣ်လၢထံကျါန့ၣ်န့ၣ် ကသံဝဲဒၣ် ဒီးပှၤဒၢးကဘီဖိသ့ၣ်တဖၣ်န့ၣ်န့ၣ် ကဘီကဒီးကလီၤဘျၢသၢပူတပူ. ဖဲအံၤန့ၣ် ပထံၣ်ဘၣ်စ့ၢ်ကီးဝဲဒၣ်ဖဲ tsunami, tsunami ပိာ်ထီၣ်ဒၣ်လၢ ကီၢ် Japan နီၤ, ယပၣ်ကီၢ်, ဖဲ 3 လါဖဲ 11 သီ 2011 န့ၣ်န့ၣ်န့ၣ် ပှၤသံဝဲဒၣ် အဝဲန့ၣ်န့ၣ် 15899 ဂၤ, ပှၤသံဒၣ် 15899 ဂၤ ဒီးဘၣ်ဒိလီၤမၢ်ဝဲဒၣ်န့ၣ်န့ၣ် 2529 ဂၤ, ပှၤဘၣ်ဒိဒီးပှၤလီၤမၢ် အိၣ်ဒၣ် 2529 ဂၤ, ဒီးတၢ်ဟးဂူာ်ဟးဂီၤဟ့ၣ်ဃီလီၤဘျၢတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်န့ၣ်န့ၣ် တၢ်ဟးဂူာ်ဟးဂီၤလီၤလၢဝဲဒၣ်စ့န့ၣ်န့ၣ်န့ၣ် လၢစ့ dollar န့ၣ် 360 billion န့ၣ်လီၤ. အဃိသတးန့ၣ်န့ၣ် တၢ်သ့ၣ်တဖၣ်န့ၣ်မ့ၢ်တၢ်ဖှီၣ်တၢ်နးအခီၣ်ထံးဒံးစ့ၢ်ကီးလီၤ. ဖဲမဟါဂီၤစ့ၢ်ကီးန့ၣ် ပထံၣ်ဘၣ်ဝဲဒၣ်လၢ အဝဲ tsunami ဟဲပိာ်ထီၣ်ဒီးဝဲဘျီဒီးထံထီၣ်ဝဲဒၣ်လၢ ယပၣ်ကီၢ်လီၤန့ၣ်န့ၣ်န့ၣ် ဟီၣ်ခိၣ်လီၤပှီၢ်ဒီး ပှၤသံဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီး, ဒီးတကးဒံးဘၣ်လၢကီၢ်ပယီၤပူၤန့ၣ်န့ၣ် ပထံၣ်ဘၣ်စ့ၢ်ကီးလၢ ထံဒိၣ်ခိၣ်ယွၤကလး ဒီးပှၤဟံၣ်လီၤဘၢဒီးပှၤသံအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢကီၢ်အမဲရကၤပူၤလၢ Florida မ့ၢ်ဂ့ၤ လၢ Texas မ့ၢ်ဂ့ၤ ကလံၤမုၢ်ဟဲဃုာ်ဒီးထံဒီး ထံထီၣ်ဝဲဒၣ်ဒီး ထံဒိၣ်ခိၣ်ယွၤ ဒီးပှၤဟံၣ်လီၤဘျၢဒီးတၢ်သံတၢ်ပှၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်နးတၢ်ဖှီၣ်အခီၣ်ထံးလၢ ကစၢ်ယ့ၣ်ၡူးခရံာ်ကဟဲက့ၤလီၤခံဘျီတဘျီအတၢ်ပနီၣ်န့ၣ်လီၤ. မ့ၢ်လီၤန့ၣ်န့ၣ်န့ၣ် တၢ်နးတၢ်ဖှီၣ်မ့ၢ်ဝဲတၢ်သံတတြိာ် ပှၤတၢ်ဆါသံ တၢ်သံတတြိာ်သ့ၣ်တဖၣ်န့ၣ် ကလီၤဒၣ်လၢဟီၣ်ခိၣ်ချၢလီၤ. တၢ်သံတတြိာ်သ့ၣ်တဖၣ်န့ၣ် ကလီၤလၢဟီၣ်ခိၣ်ချၢ လီၤလၢဟီၣ်ခိၣ်ချၢန့ၣ်န့ၣ်န့ၣ် ပကဘၣ်က့ၤကွၢ်ဝဲဒၣ်လၢတၢ်ဒုးဖးဒိၣ်ခံဘျီတဘျီ 1939 တုၤလၢ 1945 န့ၣ်န့ၣ်န့ၣ် ဆၢကတီၢ်န့ၣ်န့ၣ် ပှၤသံဒၣ် 56 million န့ၣ်လီၤ. 56 ကကွဲၢ်တစှၤဘၣ် ဒီပုၢ်ဝဲၢ်သ့ၣ်, တကကွဲၢ်တကကွဲၢ်န့ၣ်တစှၤဘၣ်. တၢ်ဒုးဖးဒိၣ်ခံဘျီတဘျီ ဖဲ 1939 တုၤလၢ 1945 န့ၣ်န့ၣ် ဟီၣ်ခိၣ်ဒီဖျၢၣ်လၢတၢ်ဒုးဖးဒိၣ်ခံဘျီတဘျီန့ၣ် ပှၤသံဝဲဒၣ်န့ၣ်န့ၣ်န့ၣ် 56 ကကွဲၢ်, 56 ကကွဲၢ်တစှၤဘၣ်. အဃိသတးန့ၣ်န့ၣ် နက့ၤကွၢ်ဝဲဒၣ်ဖဲ အဝဲအမဲရကၤလဲၤကွံာ်လီၤဝဲဒၣ် အဝဲ nuclear လၢ အမ့ၢ် Hiroshima လၢ Japan နာ်က့ ပှၤသံတစှၤဘၣ် ဒီပုၢ်ဝဲၢ်သ့ၣ်. မ့ၢ်လီၤန့ၣ်န့ၣ်န့ၣ် မ့ၢ်ဂီၤန့ၣ် tornado ကလံၤမုၢ်, tornado ကလံၤမုၢ်န့ၣ် လီၤဝဲဒၣ်ဖဲ 4 လါဖဲ 26 သီ, 1989 လၢ Bangladesh န့ၣ်န့ၣ်န့ၣ် ပှၤသံဝဲဒၣ် 1300. မ့ၢ်လီၤန့ၣ်န့ၣ် tornado န့ၣ် လီၤမၢ်မးလီၤနီၤ လၢ Bangladesh မ့ၢ်ဂ့ၤ လၢ Florida မ့ၢ်ဂ့ၤ လၢကီၢ်အမဲရကၤမ့ၢ် လၢထံဂၤကီၢ်ဂၤမ့ၢ် လၢ New York မ့ၢ် tornado န့ၣ် လီၤမၢ်မးလီၤ. အဝဲန့ၣ်န့ၣ် တၢ်သ့ၣ်တဖၣ်န့ၣ် တၢ်မၤအသး ဒီးမုၢ်ခံးလီၤအဆၢကတီၢ် မုၢ်ခံးလီၤန့ၣ်န့ၣ်န့ၣ် ပကထံၣ်န့ၢ်အီၤဖဲ လါအီကူး 21 သီ 2017 လၢ USA ကီၢ်န့ၣ်န့ၣ် တၢ်ခံးလီၤဝဲဒၣ်လီၤ ဖဲမဟိတဟိန့ၣ်လီၤ. ဒီးတၢ်ခံးလီၤဝဲဒၣ် ဒီးမုၢ်ခံးလါခံးလၢ 1992 လၢ 93 န့ၣ်န့ၣ် တၢ်ခံးစ့ၢ်ကီးတဘျီလၢကီၢ်ပယီၤပူၤ, ဒီးပထံၣ်ဘၣ်စ့ၢ်ကီးတၢ်ခံးဝဲစ့ၢ်ကီးန့ၣ်လီၤ. မ့ၢ်လီၤန့ၣ်န့ၣ် ထံကဲထီၣ်တၢ်သွံၣ်န့ၣ်န့ၣ် ပတဲဝံၤလံ, ဒီးမ့ၣ်အူအီၣ်တၢ်, မ့ၣ်အူန့ၣ်အီၣ်တၢ်န့ၣ်န့ၣ် လၢကီၢ်အီစထြ့လယါန့ၣ် မ့ၣ်အူအီၣ်တၢ်ဖဲပထံၣ်ဖဲအပူၤကွံာ် စှၤကီၢ်လါအံၤလီၤ. မ့ၣ်အူအီၣ်တၢ်န့ၣ်န့ၣ် ဆၣ်ဖိကီၢ်ဖိသံဝဲဒၣ်လၢအကကွဲၢ်ဘၣ်ကကွဲၢ်, မ့ၢ်လီၤန့ၣ်န့ၣ် ဆၣ်ဖိကီၢ်ဖိသံအကလုာ်ဘၣ်ကလုာ်ကလုာ်, တၢ်ဟးဂူာ်ဟးဂီၤအိၣ်ဝဲဒီဒူၣ်, မ့ၢ်လီၤန့ၣ် California မ့ၣ်အူအီၣ်တၢ် လၢ San Francisco California မ့ၣ်အူအီၣ်တၢ် ပှၤဟံၣ်ဟးဂီၤဟီၣ်ခိၣ်ဟးဂီၤ ဒီဒူၣ်ဒီထၢလီၤ. မ့ၢ်လီၤန့ၣ် မ့ၢ်ကီၢ်န့ၣ် ဆၣ်လီၤတဲာ်, မီၢ်ကီၢ်န့ၣ် မုၢ်နံၤခံကတၢၢ်န့ၣ် ဆၣ်အပစံသိၣ်ကလီၤတဲာ်ဝဲဒၣ်လၢ ပီၣ်လဲၣ်ပူၤဒီးလၢ အဝဲထံထီၣ်ပၢလီၤန့ၣ် ထံကဲထီၣ်အခၣ်, ဒီးဆၣ်လီၤတဲာ်န့ၣ် အိၣ်တ့ၢ်ဒၣ်တဘျီလံ. ဆၣ်လီၤတဲာ်န့ၣ်ဖဲ ပကထံၣ်န့ၢ်အီၤဖဲလါနိၣ်ဝ့ဘၢၣ် 12 သီ 1833 န့ၣ် လၢကီၢ်အမဲရကၤ USA ပူၤန့ၣ်န့ၣ် လၢတၢ်လီၢ်လၢ state မ့ၢ်အမံၤလၢ Alabama န့ၣ်န့ၣ် ဆၣ်လီၤတဲာ်စ့ၢ်ကီးဝဲဒၣ်ဖဲန့ၣ်တဘျီဒီး တၢ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးဖဲန့ၣ်လီၤ. မ့ၢ်ထံဒိၣ်ခိၣ်ယွၤန့ၣ်န့ၣ် ဖဲ 9 လါဘဲ 19 သီ 2019 န့ၣ်န့ၣ် လၢ Texas မ့ၢ်ဂ့ၤ, လၢကီၢ်ပယီၤမ့ၢ်ဂ့ၤန့ၣ်န့ၣ် ထံဒိၣ်ခိၣ်ယွၤအိၣ်ဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် ပမၤလိဘၣ်ဝဲဒၣ်လံာ်စီဆှံသ့ၣ်တဖၣ်အံၤန့ၣ်န့ၣ် တၢ်ကမၤသးလၢမုၢ်နံၤခံကတၢၢ် အဃိသတးန့ၣ်န့ၣ် ပကဘၣ်သ့ပလီၢ်ပသးလၢလံာ်စီဆှံပူၤလၢ ဝံအတၢ်ကွဲးသ့ၣ်တဖၣ်လီၤ. မီၢ်ကီၢ်န့ၣ်န့ၣ် တဲဝဲဒၣ်ဖဲတၢ်လီၣ်ဖျါအဆၢဒိၣ် 1 အဆၢဖိ 3 န့ၣ် တဲဝဲဒၣ်ဖဲအံၤ တဲဝဲဒၣ်မီၢ်ကီၢ် တၢ်လီၣ်ဖျါအဆၢဒိၣ် 1 အဆၢဖိ 3 န့ၣ်န့ၣ် ပကဖးန့ၢ်ဒီးသုတဝီကဒီး, ဒီးပှၤလၢအဖးဒီးပှၤလၢအနၢ်ဟူဝံကလုၢ်ကထါအံၤ ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ တဲဝဲ. ဝံကလုၢ်ကထါတၢ်ကမၤသးသ့ၣ်တဖၣ်အံၤလၢ ဝံကွဲးပာ်လၢလံာ်စီဆှံပူၤ ပှၤလၢအဖးဒီးတိၢ်န့ၢ် ဘၣ်ဆိၣ်ဂ့ၤဝဲ တဲဝဲဒၣ်. အဂ့ၢ်ဒ်အံၤ, တၢ်အဆၢကတီၢ်န့ၣ်ဘူးတ့ၢ်လီၤ. ဟီၣ်ခိၣ်စိၤကတၢၢ်န့ၣ်ဘူးထီၣ်လံ, တၢ်သးကညီၤပၢၢ်ထီၣ်ကပ့ၤလံ. အဃိသတးန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပကကွၢ်စၢ်ကွၢ်လၢလံာ်မးသဲအဆၢဒိၣ် 24 ဧါ. လံာ်မးသဲအဆၢဒိၣ် 24, အဝဲခဲခါအံၤန့ၣ်န့ၣ် ယသ့ၣ်ညါလၢ ဒီပုၢ်ဝဲၢ်တနီၤနီၤန့ၣ် တၢ်ဖံးတၢ်မၤတအိၣ်ဘၣ် ခီဖျိသးလၢ company ပ့ၤသ့ၣ်အိၣ်က့ၤ, တနီၤနီၤန့ၣ် လၢကၠိပ့ၤကီၢ်ပ့ၤအိၣ်က့ၤ, ဒီးတနီၤနီၤန့ၣ်န့ၣ် လဲၤက့ၤတသ့နီတလိၣ်ဘၣ် ခီဖျိလၢ corona တၢ်ဆါလီၤအဃိသတးန့ၣ်န့ၣ် ယကစံၣ်တဲၤတဲလီၤန့ၢ်သုကစၢ်ယွၤကလုၢ်ကထါသ့ၣ်တဖၣ်အံၤန့ၣ်န့ၣ် ဘၣ်သ့ၣ်သ့ၣ်ကထီတပျၢ်တစဲးဖိဒီး သုမ့ၢ်ကနၣ်အီၤတုၤလၢကတၢၢ်န့ၣ်န့ၣ် သုကန့ၢ်ဘၣ်ဝဲဒၣ်တၢ်သ့ၣ်ညါနၢ်ပၢၢ်တၢ် ဒီးတၢ်ကမၤအသးတပှၢ်ကတၢၢ်လၢမုၢ်နံၤခံကတၢၢ်န့ၣ်လီၤ. အဃိသတးန့ၣ်န့ၣ် ယကဖးပၠးသုလံာ်စီဆှံတဆၢဖဲပကထံၣ်န့ၢ်အီၤဖဲ လံာ်မးသဲအဆၢဒိၣ် 24 အဆၢဖိ 6 ဒီးတုၤလၢ 8, အဆၢဖိ 6 န့ၣ်န့ၣ် ပကကွၢ်ဝဲတစဲးဖိပတၢ်လီၢ်အံၤ, 6 န့ၣ်န့ၣ်န့ၣ် အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံးယဲဒၣ်အံၤ ယမ့ၢ်ခရံာ်လီၤ. ဒီးကလီန့ၢ်ပှၤအါဂၤလီၤ. ဒီးသုကနၢ်ဟူတၢ်ဒုးသုးဒုးသံၣ်အဂ့ၢ်, ဒီးတၢ်ဒုးသုးဒုးသံၣ်တဖၣ်ကစီၣ်လီၤ. ပလီၢ်သုသးတက့ၢ်, သုတသူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ကဘၣ်မၤသးခဲလၢာ်လီၤ. ဘၣ်ဆၣ်ဒီးတၢ်အကတၢၢ်တအိၣ်ဒံးဘၣ်ဝဲဘၣ်. အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီမုၢ်ကထီဒါတဘီမုၢ်လီၤ. ဒီးတၢ်အိၣ်ဝံၤအိၣ်ဃဲၤတဖၣ်ဒီးတၢ်ဆါသံတတြိာ်တဖၣ်ကအိၣ်ထီၣ်ဝဲ, ဒီးဟီၣ်ခိၣ်ကဟူးဝးစဲးစီၤဝဲလၢအံၤတပူၤလၢနုၤတပူၤလီၤ. အဃိသတးန့ၣ်န့ၣ်န့ၣ် တဲဝဲဒၣ်ဖဲအံၤန့ၣ် လံာ်မးသဲအဆၢဒိၣ် 24 အဆၢဖိ 6 ဒီး 8 န့ၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်ကစၢ်ကိးဒဲးဟ့ၣ်ပလီၢ်ဃာ်ဝဲဒၣ်လီၤ. မုၢ်နံၤခံကတၢၢ်လၢဟီၣ်ခိၣ်စိၤတချုးကတၢၢ်ဒံးဘၣ်န့ၣ်န့ၣ်န့ၣ် ပှၤအါဂၤန့ၣ် ကဟဲဒၣ်လၢကစၢ်ယ့ၣ်ၡူးခရံာ်အမံၤ, ကဟဲဒၣ်လၢကစၢ်ယ့ၣ်ၡူးခရံာ်အမံၤဒီး ကကိးလီၤသးလၢယၤအံၤမ့ၢ်ခရံာ်, ဒီးကလီန့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်လီၤ. အဃိသတးန့ၣ်န့ၣ်န့ၣ် သုကနၢ်ဟူဘၣ်ဝဲဒၣ်တၢ်ဒုးသုးဒုးသံၣ်အဂ့ၢ်အကစီၣ်လီၤ. ဒီးတၢ်ဒုးသုးဒုးသံၣ်န့ၣ်န့ၣ် ခဲခါအံၤန့ၣ် ပနၢ်ဟူဘၣ်ရၢလီၤ. ခဲခါအံၤန့ၣ် အမဲရကၤဒီး Iran ခးလိာ်သး, မ့ၢ်ဧါ, ဒီးပနၢ်ဟူဘၣ်ရၢခၢၣ်ဒီးပယီၤခးလိာ်သး, တၢ်ဒုးသုးဒုးသံၣ်သ့ၣ်တဖၣ်န့ၣ် အဂ့ၢ်သုနၢ်ဟူဘၣ်ဝဲဒၣ်လီၤ. ဒီးပှၤကညီတဒူၣ်တဒူၣ်န့ၣ် ကထီဒါလိာ်သး ယတဲတ့ၢ်လၢအပူၤဝဲဝံၤလံ, ဒီးတၢ်ဆါသံတတြိာ်သ့ၣ်တဖၣ်န့ၣ် ကအိၣ်ထီၣ်ဝဲ, ဒီးတၢ်ဆါသံတတြိာ်သ့ၣ်တဖၣ်န့ၣ် ကအိၣ်ထီၣ်ဝဲဒၣ် ခဲခါအံၤ တၢ်ဆါသံတတြိာ်ဟဲလီၤရၢလီၤ. တနံၤတနံၤန့ၣ် လၢကီၢ်အံတလံၤကီၢ်န့ၣ် ပှၤသံဖး, လီၤလၢခိရံယါကီၢ် ထံကီၢ်ကိးဘ့ၣ်ဒဲးန့ၣ် ပှၤသံလီၤ. တၢ်ဆါသံတတြိာ်အိၣ်ထီၣ်ဝဲဒၣ်လၢ Iran, သုမ့ၢ်ကွၢ်လၢ Iran ကီၢ်န့ၣ်န့ၣ် ပှၤဟးဟး ပှၤရ့ကွံာ်ဒီးပှၤသံတဂၤတဂၤယဲလီၤ. အဃိသတးန့ၣ်န့ၣ်န့ၣ် မ့ၢ်တၢ်နးတၢ်ဖှီၣ်အခီၣ်ထံးဒ်လီၤ. တၢ်တကတၢၢ်တဟဲဘၣ်ဝဲဒၣ်ဒံးဘၣ်နီၤ. အဃိသတးပက့ၤကွၢ်မးသဲအဆၢဒိၣ် 24 အဆၢဖိ 14 န့ၣ်န့ၣ် အဆၢဖိ 14 န့ၣ်န့ၣ် ဒီးဘီမုၢ်အတၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ လၢတၢ်အုၣ်အသးလၢပှၤခဲလၢာ်အဂီၢ်လီၤ. တုၤနုၤတစုတၢ်ကတၢၢ်န့ၣ် ကဟဲဘၣ်ဝဲလီၤ. ဒီးခရံာ်ဘီမုၢ်တၢ်သးခုကစီၣ်အံၤန့ၣ် ကဘၣ်ရၤလီၤသးလၢဟီၣ်ခိၣ်ဒီဖျၢၣ်လီၤ. တုၤလၢမ့ၢ်ရၤလီၤသးလၢဟီၣ်ခိၣ်ဒီဖျၢၣ်တကုၤလံလီၤန့ၣ်န့ၣ်န့ၣ် ကစၢ်ခရံာ်ကဟဲက့ၤလီၤလီၤ. အဃိသတးန့ၣ် နၤယၤပဝဲသ့ၣ်ကိးဒံနီၢ်ဂၤဒဲးန့ၣ်န့ၣ် လၢပအိၣ်ခိးကွၢ်လၢ်ကစၢ်ခရံာ်အခိၣ်လၢပအဲၣ်ဒိးန့ၢ်တၢ်မူထူယိာ်သ့ၣ်တဖၣ်န့ၣ်န့ၣ် ပကဘၣ်ရၤလီၤတၢ်သးခုကစီၣ်လၢဟီၣ်ခိၣ်ဒီဖျၢၣ်န့ၣ်လီၤ. ခဲအံၤနီၤ ပမူဒါန့ၣ် အိၣ်ဒၣ်တၢ်သ့ၣ်တဖၣ်လီၤ. အဃိသတးန့ၣ် ဒီပုၢ်ဝဲၢ်ကိးဂၤဒဲး ခဲလၢာ်သ့ၣ်သုဧၢ ပလီၢ်သုသး တၢ်ဆၢကတီၢ်န့ၣ်န့ၣ် အိၣ်တ့ၢ်ဂ့ၤတၢ်ထဲတစဲးဖိလီၤ. ပကကွၢ်လံာ်စီဆှံအသီတဆၢဒီး ပကထံၣ်န့ၢ်လၢ 1 တံၤမသ့း အဆၢဒိၣ် 4, 1 တံၤမသ့း အဆၢဒိၣ် 4 အဆၢဖိ 1 န့ၣ် တဲဝဲဖဲအံၤ 1 တံၤမသ့း အဆၢဒိၣ် 4 အဆၢဖိ 1 န့ၣ် ဘၣ်ဆၣ်ဒီးသးန့ၣ်စံးဘၣ် စံးဝဲဒၣ်လီၤတံၢ်လီၤဆဲးလၢ ပှၤတနီၤနီၤကကဒံကဒါကွံာ်အသးလၢတၢ်နာ်အပူၤ, လၢခံလၢလာ်အဆၢကတီၢ်ဒီး ကနၣ်သးတဖၣ်လၢအလီတၢ်ဒီး တၢ်ဝံတၢ်နါတၢ်သိၣ်တၢ်သီ မုၢ်ဂီၤတနံၤလၢမုၢ်နံၤခံကတၢၢ်န့ၣ်န့ၣ် ပှၤလၢအကိးလီၤသးလၢပှၤခရံာ်ဖိ ပှၤလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်န့ၣ် ကဟးထီၣ်ဝဲလၢတၢ်အိၣ်ဖှိၣ်အပူၤ, ကဟးထီၣ်ဝဲလၢတၢ်အိၣ်ဖှိၣ်ပူၤလီၤန့ၣ်န့ၣ် ကပာ်တ့ၢ်ဝဲဒၣ်ခရံာ်ဖိတၢ်အိၣ်ဖှိၣ်, ဒီးကလဲၤဝဲဒၣ်လၢတၢ်ဝံတၢ်နါအတၢ်ဘူၣ်တၢ်ဘါ, မုၢ်မဆါတနံၤညါအံၤန့ၣ် တၢ်ဝံတၢ်နါတၢ်ဘူၣ်တၢ်ဘါသ့ၣ်တဖၣ်အိၣ်ထီၣ်ဝဲဒၣ်ရုၢ်ရုၢ်လီၤ. အဃိသတးန့ၣ်န့ၣ် ပှၤလၢအဘါထီၣ်တၢ်ဝံတၢ်နါဒီး မၤတၢ်လၢတၢ်ဝံတၢ်နါန့ၣ် ကိးလီၤသးလၢယွၤ ယွၤ ယွၤ ယမၤလၢယွၤတၢ်မၤဒ်အံၤဒ်နုၤ, တၢ်သ့ၣ်တဖၣ်န့ၣ် သုဘၣ်ပလီၢ်သးလၢဝံဘျၣ်သရၣ်ဘျၣ်သ့ၣ်တဖၣ်, ဒီးတၢ်ဘူၣ်တၢ်ဘါအဘျၣ်သ့ၣ်တဖၣ်ကအိၣ်ထီၣ်ဝဲဒၣ်လၢဟီၣ်ခိၣ်ချၢ, အဃိသတးန့ၣ်န့ၣ် နသုမ့ၢ်တပလီၢ်သုသးဘၣ်န့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် နသုကတုၤလၢတၢ်ဟးဂီၤလီၤ. ဒီးပှၤခရံာ်ဖိသ့ၣ်တဖၣ်ကထံၣ်ဒၣ်လၢ တၢ်ဝံတၢ်နါတၢ်ဘူၣ်တၢ်ဘါသ့ၣ်တဖၣ်န့ၣ်န့ၣ် မၤဘျါက့ၤပှၤဆူးပှၤဆါ မၤဘျါက့ၤပှၤသံပှၤကွဲးဧါ မ့ၢ်ပှၤက့ပှၤကွဲးဧါ, ဒီးကဆိကမိၣ်ဒၣ်လၢတၢ်ဘူၣ်တၢ်ဘါဝဲအမ့ၢ်အတီ အဝဲန့ၣ်မ့ၢ်မုၣ်ကီၤလံၢ်တၢ်မၤ, အဃိသတးန့ၣ်န့ၣ် ပှၤအါဂၤကဟးထီၣ်ဝဲလၢပှၤခရံာ်ဖိတၢ်ဘူၣ်တၢ်ဘါအပူၤလီၤန့ၣ်န့ၣ် ကလဲၤဝဲဒၣ်ဆူတၢ်ဝံတၢ်နါတၢ်ဘူၣ်တၢ်ဘါပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်လီၤန့ၣ်န့ၣ် ပကက့ၤကွၢ်ဒီးလံာ်စီဆှံလၢအသီတခါဒီး ပကထံၣ်န့ၢ်အီၤလၢ လံာ်လူၤကၣ် ပကထံၣ်န့ၢ်အီၤလၢလံာ်လူၤကၣ်အဆၢဒိၣ် 21 န့ၣ်န့ၣ် ပကကွၢ်အီၤတဆၢ, လံာ်လူၤကၣ်အဆၢဒိၣ် 21 အဆၢဖိ 11 န့ၣ်န့ၣ်, လံာ်လူၤကၣ်အဆၢဒိၣ် 21 အဆၢဖိ 11 န့ၣ်န့ၣ် တဲဝဲဒၣ်ဖဲအံၤ ဒီးဟီၣ်ခိၣ်ကဟူးဝးစဲးစီးနးနးကလဲာ်လၢအံၤတပူၤလၢနုၤတပူၤ, ဒီးတၢ်အိၣ်ဝံၤအိၣ်စ့ၤဒီးတၢ်ဆါသံတတြိာ်ကအိၣ်ထီၣ်ဝဲလီၤ. ဒီးတၢ်ပနီၣ်ဖးဒိၣ်လၢအလီၤပျံၤလီၤဖုးန့ၣ် ကအိၣ်ထီၣ်ဝဲလၢမူကပိာ်လိၤလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်တလၢပှဲၤယၤခဲခါအံၤ, တဲဝဲဒၣ်ဖဲအံၤ ဒီးဟီၣ်ခိၣ်ကဟူးဝးစဲးစီးနးနးကလဲာ် လၢအံၤတပူၤလၢနုၤတပူၤ, ဒီးတၢ်အိၣ်ဝံၤအိၣ်စ့ၤဒီးတၢ်ဆါသံတတြိာ်ကအိၣ်ထီၣ်ဝဲလီၤ. ဒီးတၢ်ပနီၣ်လီၤလးလၢအလီၤပျံၤလီၤဖုးန့ၣ်ကအိၣ်ထီၣ်ဝဲလၢမူကပိာ်လိၤလီၤ. ခါခါအံၤန့ၣ် ပကထံၣ်ဘၣ်ဝဲဒၣ်လၢ ဟီၣ်ခိၣ်ဟူးဝးဝဲဒၣ်လၢအံၤတပူၤလၢန့ၣ်တပူၤ လၢထံကီၢ်လၢအံၤတဘ့ၣ်လၢန့ၣ်တဘ့ၣ် ဟီၣ်ခိၣ်ဟူးဝးဝဲဒၣ်, ဒီးအိၣ်ထီၣ်ဝဲဒၣ်အသးလံ, ဒီးတၢ်ဆါသံတတြိာ်န့ၣ်န့ၣ် အိၣ်ထီၣ်ဝဲဒၣ်ပှဲၤဘျီလဲၣ်, ဒ်သိး flu တၢ်ဆါလီၤလၢညါခါန့ၣ်န့ၣ် ပှၤသံဒီဒူၣ်လီၤ. HIV AIDS တၢ်ဆါလီၤလၢညါန့ၣ် ပှၤသံဒီဒူၣ်လီၤ. မ့ၢ်လီၤန့ၣ်န့ၣ် ဃဲသဲတၢ်ဆါလီၤလၢညါန့ၣ် ကသံၣ်တအိၣ်ဒံးဘၣ်ဆၢကတီၢ်န့ၣ် ပှၤသံဒီဒူၣ်လီၤ. ဒီးမ့ၢ်လီၤ cancer န့ၣ်န့ၣ် ပှၤသံဒီဒူၣ်လီၤ. မ့ၢ်လီၤန့ၣ်န့ၣ် တၢ်ပှ့ၤညီတၢ်ဆါ coronavirus ကငဲၢ်တိၢ်ကွ့ တၢ်ဆါသ့ၣ်တဖၣ်န့ၣ်လီၤတၢ်န့ၣ် ပှၤသံဒီဒူၣ်လီၤ. တၢ်သ့ၣ်တဖၣ်န့ၣ်မ့ၢ်တၢ်ဆါသံတတြိာ်ခဲလၢာ်လီၤ. မ့ၢ်လီၤန့ၣ်န့ၣ် တၢ်ဟၢဖၢလူ, မ့ၢ်လီၤန့ၣ်န့ၣ် အဝဲန့ၣ်န့ၣ် တၢ်ဆါန့ၣ်ဟဲလီၤဝဲဒၣ်လီၤ. မ့ၢ်လီၤန့ၣ် E. coli, Ebola, Listeria, Salmonella တၢ်ဆါသ့ၣ်တဖၣ်န့ၣ် ဟဲလီၤဝဲဒၣ်ဆၢကတီၢ်န့ၣ်န့ၣ် ပှၤသံဒီဒူၣ်လီၤ. ဒီးဆၢကတီၢ်တခ့ခါခဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်ဒီးလၢ corona တၢ်ဆါ COVID-19 ဒီးဟဲလီၤစ့ၢ်ကီးဝဲဒၣ်ခါခါန့ၣ်န့ၣ် တၢ်သံတၢ်ပှၢ်အိၣ်ထီၣ်စ့ၢ်ကီးဝဲဒၣ်ဒီဒူၣ်လီၤ. ဒီးမ့ၢ်လီၤန့ၣ်န့ၣ် တၢ်အိၣ်ဝံၤအိၣ်စ့ၤ, တၢ်အိၣ်ဝံၤအိၣ်စ့ၤန့ၣ် အိၣ်ထီၣ်ဝဲဒၣ်သပှၢ်ကတၢၢ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, မုၢ်မဆါတနံၤညါအံၤန့ၣ်န့ၣ် ဟီၣ်ခိၣ်ဒီဘ့ၣ်န့ၣ်န့ၣ် စံးဘှီယ့လီၤဝဲဒၣ်ဒီး တရူးကီၢ်န့ၣ်န့ၣ် စံးဘှီယ့တအိၣ်လၢၤဘၣ်, ကီၢ်ပယီၤစံးဘှီယ့တအိၣ်ဘၣ်, အမဲရကၤန့ၣ်န့ၣ် စံးဘှီယ့လီၤဝဲဒၣ်ရုၢ်ရုၢ်စ့ၢ်ကီး, ခီဖျိတၢ်ဆူးတၢ်ဆါဝဲအံၤန့ၣ်န့ၣ် ပှၤရ့လိာ်မုာ်လိာ်သးတသ့ဘၣ်, လဲၤထီၣ်ဘူၣ်ထီၣ်ဘါယွၤတသ့ဘၣ်, လဲၤဖံးလဲၤမၤတသ့ဘၣ်, ဒီးလဲၤက့ၤအီၤတသ့ဘၣ်, ဒီးတၢ်ပ့ၤဃာ်ဒီးခါခါအံၤန့ၣ် ပနၢ်ဟူဘၣ်ဒီးဝဲစ့ၢ်ကီးလၢ အဝဲ Europe မ့ၢ်ဂ့ၤ လၢ England မ့ၢ်ဂ့ၤ, ဒီးဘၣ်တၢ်ကးပ့ၤဃာ်ဒၣ်အကီၢ်ဆၢ, ဒီးကီၢ်ပယီၤနာ်က့သ့ၣ်လၢယိၤကီၢ်န့ၣ်န့ၣ် တၢ်ပ့ၤတံၢ်ဃာ်အကီၢ်ဆၢခီဖျိသးလၢ တၢ်ဆူးတၢ်ဆါသ့ၣ်တဖၣ်အံၤဒီး သုတအါထီၣ်တဂ့ၤဒီး ကီၢ်အမဲရကၤနာ်က့ state တဘ့ၣ်တဘ့ၣ်န့ၣ်န့ၣ် တၢ်ပ့ၤဃာ်ဝဲစ့ၢ်ကီးလီၤ. ဟးထီၣ်ဟးလီၤတန့ၢ်လၢၤစ့ၢ်ကီးက့ဘၣ်. အဃိသတးန့ၣ်န့ၣ် တၢ်သၣ်ဝံၤလီၤဒိ တၢ်အိၣ်ဝံၤအိၣ်စ့ၤသ့ၣ်တဖၣ်န့ၣ်န့ၣ် ကအိၣ်ထီၣ်ဝဲဒၣ်လီၤဒၣ်. မ့ၢ်လီၤန့ၣ် တၢ်ပနီၣ်လီၤလး ဒီးသ့ၣ်တဖၣ်န့ၣ် ကအိၣ်ထီၣ်လၢမုၢ်လိၤလါလိၤ, တၢ်ပနီၣ်လီၤလးသ့ၣ်တဖၣ်ကလီၤပျံၤကအိၣ်ထီၣ်ဝဲဒၣ်လၢမူကပိာ်လိၤ, ဒီးခါခါအံၤန့ၣ် သုကထံၣ်ဘၣ်လၢ Facebook လီၤ တၢ်ပနီၣ်လီၤလးသ့ၣ်တဖၣ်န့ၣ်န့ၣ် အိၣ်ထီၣ်ဝဲဒၣ်လၢတၢ်ဖးဖီ လၢတၢ်ဖးဖီန့ၣ်န့ၣ် တၢ်လီၤလးပျးသးတမံၤဘၣ်တမံၤ တမံၤဘၣ်တမံၤ မ့ၢ်မတၤဒုမတၤဒု ပနၢ်ပၢၢ်အဂ့ၢ်တသ့ဘၣ်. ဘၣ်ဆၣ်သနာ်က့န့ၣ် အိၣ်ပာ်လၢလံာ်လူၤကၣ်အဆၢဒိၣ် 21 အဆၢဖိ 11 ဝံၤန့ၣ်န့ၣ် တၢ်ပနီၣ်လီၤလးလၢ တၢ်ဖးဖီသ့ၣ်တဖၣ်န့ၣ် သုကထံၣ်ဘၣ်ဒၣ်လၢ Facebook ဝဲတနီၤနီၤပာ်လီၤဝဲ, တၢ်သ့ၣ်တဖၣ်န့ၣ်ပျးသးလံဒီး သုကထံၣ်ဘၣ်အါစုညါကွ့ၢ်ကွ့ၢ်လီၤ. အဃိသတးန့ၣ်န့ၣ် ပက့ၤကွၢ်ဒီးလူၤကၣ်အဆၢဒိၣ် 21 အဆၢဖိ 25, 26, လံာ်လူၤကၣ်အဆၢဒိၣ် 21 အဆၢဖိ 25, 26 န့ၣ်န့ၣ် ပကကွၢ်ဖဲတၢ်ဒိၣ်တစဲးဖိဒီပုၢ်ဝဲၢ်သ့ၣ်, ဒီးတၢ်ပနီၣ်လီၤလးကအိၣ်ထီၣ်လၢမုၢ်အလိၤဒီးလါအလိၤ, ဒီးဆၣ်ဧိၤဖီဧိၤအလိၤဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ ကဘၣ်ပှၤကညီကလုာ်ကလုာ်လၢဟီၣ်ခိၣ်ချၢလီၤ တဲဝဲ. အန့ၣ်န့ၣ် 25 တၢ်ပနီၣ်လီၤလးသ့ၣ်တဖၣ်န့ၣ် ကအိၣ်ထီၣ်လၢမုၢ်အလိၤယဲၢ်, ကအိၣ်ထီၣ်လၢလါအလိၤလၢ, မ့ၢ်လီၤန့ၣ်ဒီးဆၣ်ဧိၤဖီဧိၤအလိၤ, မ့ၢ်လီၤန့ၣ်န့ၣ် တၢ်ကီတၢ်ခဲန့ၣ်န့ၣ် ဒီးတၢ်ကိၢ်တၢ်ဂီၤန့ၣ် ကဘၣ်ဒီးပှၤကညီကလုာ်ကလုာ်လၢဟီၣ်ခိၣ်ချၢ အဝဲန့ၣ်န့ၣ် မ့ၢ်ဝဲဒၣ်မုၢ်နံၤခံကတၢၢ်လၢ ကစၢ်ခရံာ်ကဟဲက့ၤလီၤအဆၢကတီၢ်ဘှီလံ. ဘၣ်မနုၤ ပှၤလၢအပီၢ်ယၢ်လီၤအသးဒီး ပှၤလၢသန့ၤသးလၢယွၤဒီး ပှၤလၢအဃ့ဘါထုကဖၣ်ဆူၣ်ဆူၣ်သ့ၣ်တဖၣ်န့ၣ်န့ၣ် တၢ်သ့ၣ်တဖၣ်န့ၣ် တဟဲဘၣ်ဘၣ်အီၤဘၣ်. ပှၤလၢအလူၤတၢ်မုာ်တၢ်ပျီၢ် လူၤတၢ်ကလုာ်ကလိ လူၤတၢ်သူၣ်ဖှံသးညီဒီး လူၤကျိၣ်စ့အိၣ်ဒီး လီၢ်ကီကျိၣ်ဖိစ့အိၣ်အါအါဂီၢ်ဂီၢ် ဒီးလူၤမုၢ်လူၤလၤသးသ့ၣ်တဖၣ်န့ၣ် တၢ်သ့ၣ်တဖၣ်ကဟဲဘၣ်လီၤ. မုၢ်မဆါတနံၤညါအံၤန့ၣ် ဟီၣ်ခိၣ်ကၠိကတၢၢ်ဘူးထီၣ်လံ. တၢ်မၤအသးဒ်သိးဒီးဝ့ၢ်စဒိၣ်ဒီးကမိရၤဒီး တၢ်မၤအသးဒ်သိးစီၤအၤဘြၤဟၣ် စီၤနိအၤအစိၤလၢထံလုၢ်ဘၢတၢ်အဆၢကတီၢ်န့ၣ်န့ၣ် တုၤထီၣ်ဝဲဒၣ်န့ၣ်လီၤ. ဒီပုၢ်ဝဲၢ်သ့ၣ် ဘၣ်မနုၤအဃိသတးသ့ၣ် ဘၣ်မနုၤအဃိသတးလဲၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်အံၤ မုၢ်မဆါတနံၤညါအံၤန့ၣ်န့ၣ် တအဲၣ်ထူတအဲၣ်ယွၤလၢၤဘၣ်, ဒီးတပာ်ဒိၣ်ထူပာ်ဒိၣ်ယွၤလၢၤဘၣ်, ဒီးတပာ်ဒိၣ်စ့ၢ်ကီးမိၢ်ပၢ်ဘၣ်, ဒီးတကဒိကနၣ်မိၢ်ပၢ်ကလုာ်ဘၣ်. ပိာ်မုၣ်ဖိသ့ၣ်တဖၣ်န့ၣ် ညါဘီၣ်ဘီၣ်ဖိဟးဂူာ်ဟးဂီၤဝဲဒၣ်ဒီး ဟးဆါလီၤအီၣ်သးဒီးလၢ ဃဲသဲယိာ်ဧါ, ဟးမၤတၢ်မုာ်တၢ်ပျီၢ်, ဟးဂဲၤကလံၣ်လၢဘ့ၣ်ဆ့ဧါ, တၢ်သ့ၣ်တဖၣ်အံၤန့ၣ်န့ၣ် အိၣ်ဒၣ်ဒ်သိးဝ့ၢ်စဒိၣ်ဒီးကမိရၤအစိၤလီၤ. ဝ့ၢ်စဒိၣ်ကမိရၤအစိၤလၢညါ လၢစီၤလိၣ်အစိၤန့ၣ်န့ၣ် ပှၤအၢပှၤသီသ့ၣ်တဖၣ်အါထီၣ်လီၤ. ဘၣ်မနုၤဝဲပှၤအၢပှၤသီသ့ၣ်တဖၣ်အါထီၣ်ဝဲဒၣ်လဲၣ်န့ၣ်န့ၣ် ပှၤပိာ်ခွါကကိးပှၤပိာ်ခွါဖျီသး မုၢ်မဆါတနံၤညါ, ပှၤပိာ်မုၣ်ကကိးပှၤပိာ်မုၣ်ဖျီသး. တၢ်သ့ၣ်တဖၣ်အံၤန့ၣ်န့ၣ်န့ၣ် မ့ၢ်ဝဲဒၣ် တၢ်သးဘၣ်အၢလၢယွၤအဂီၢ်လီၤ. ကစၢ်ယွၤသးဘၣ်အၢဝဲဒိၣ်ကတၢၢ်လီၤ. ပိာ်ခွါကကိးပိာ်ခွါဖျီသး, ပှၤပိာ်မုၣ်ကကိးပိာ်မုၣ်ဖျီသး, တၢ်သ့ၣ်တဖၣ်န့ၣ် ကစၢ်ယွၤသးဘၣ်အၢဝဲဒၣ်. ဒီးပှၤပိာ်မုၣ်သ့ၣ်တဖၣ်အံၤန့ၣ်န့ၣ် ကူတၢ်တဘံၣ်တဘၢလၢၤဘၣ်. ကူတၢ်န့ၣ် ခိၣ်ဖျါခံဖျါတချံၣ်တချဲ, ဒီးဆ့ကၤခးနုာ်အိၣ်ဖျါယွၤလၢခိဒီးဟးန့ၣ် ဘံၣ်ဘံၣ်တဘၢဘၢ, တၢ်သ့ၣ်တဖၣ်န့ၣ်န့ၣ် မ့ၢ်တၢ်သးဘၣ်အၢစ့ၢ်ကီးလၢအိၣ်လၢလံာ်စီဆှံပူၤ ကစၢ်ယွၤသးဘၣ်အၢဝဲဒၣ်စ့ၢ်ကီးန့ၣ်လီၤ. မ့ၢ်လီၤန့ၣ်န့ၣ် အဂၤတမံၤဟီန့ၣ်န့ၣ်န့ၣ် တဲဝဲဒၣ် တၢ်သ့ၣ်တဖၣ်အံၤန့ၣ်န့ၣ်န့ၣ် ကစၢ်ယွၤသးဘၣ်အၢဝဲဒၣ်လၢအဂၤတမံၤအိၣ်ဒံးဝဲဒၣ်လၢ ပိာ်ခွါတကီၢ်ကီၢ် ပိာ်ခွါမံဃုာ်လိာ်သး, ပိာ်မုၣ်ကီၢ်ပိာ်မုၣ်မံဃုာ်လိာ်သး, ဒီးပှၤပိာ်ခွါန့ၣ် ကူကၤထီၣ်ဒၣ်ပိာ်မုၣ်အကူကၤ, ပှၤပိာ်ခွါန့ၣ်န့ၣ် ကူထီၣ်နံၣ် ကၤထီၣ်ဒၣ်ဆ့ကၤခး ဟူထီၣ်တနၤခါ ဆဲးပိာ်မုၣ်သး လၢကိးဒၣ်လၢမ့မုၢ်စၢ် မ့မုၢ်စၢ်, အဝဲန့ၣ်န့ၣ် မ့မုၢ်စၢ်သ့ၣ်တဖၣ်န့ၣ်န့ၣ် အိၣ်ထီၣ်ဝဲန့ၣ်န့ၣ် မ့ၢ်တၢ်သးဘၣ်အၢလၢယွၤအဂီၢ်ဖဲလံာ်မိၤၡ့, ဖဲလံာ်မိၤၡ့ပူၤန့ၣ် အိၣ်ကွဲးပာ်အသးစ့ၢ်ကီးလီၤ. ပှၤပိာ်ခွါန့ၣ်န့ၣ်န့ၣ် တဘၣ်ကူကၤဝဲဒၣ် ပှၤပိာ်မုၣ်အကူအသိးဘၣ်. ဒီးပှၤပိာ်မုၣ်သ့ၣ်တဖၣ်န့ၣ် တဘၣ်ကူကၤစ့ၢ်ကီးဝဲဒၣ် ပှၤပိာ်ခွါအကူအသိးစ့ၢ်ကီးဘၣ်. မ့ၢ်တၢ်သးဘၣ်အၢလၢယွၤအဂီၢ်ခဲလၢာ်လီၤ. မုၢ်မဆါတနံၤညါအံၤန့ၣ် ပှၤပိာ်ခွါန့ၣ်န့ၣ် ကူကၤထီၣ်ဒၣ်ပိာ်မုၣ် ကူကၤဒီးဆဲးသးလၢပိာ်မုၣ်, ဒီးပိာ်မုၣ်သ့ၣ်တဖၣ်န့ၣ် တ့ၢ်ခိၣ်သၣ်ဃံဆူၣ်ဒ်သိးပိာ်ခွါ, ဒီးကူထီၣ်ကၤထီၣ်ဒၣ်ပိာ်ခွါဆ့ကၤဒီး ကူကၤထီၣ်ဒၣ်ပိာ်ခွါအ uniform ကူကၤလီၤန့ၣ်န့ၣ် ဆဲးပိာ်ခွါသး, ပိာ်မုၣ်ဒီးဆဲးပိာ်ခွါသး, ဒီးဒၢဘၢထီၣ်ဒၣ်အိၣ်အါမး ကိးလီၤသးလၢ ပိာ်မုၣ်ဒီး နဆဲးပိာ်ခွါသး နကရ့သကိးလၢအပိာ်ခွါ နကဟးအီသံးအီရၤ, နကမၤမုာ်မၤပျီၢ်သးဒီးအပိာ်ခွါလီၤဒီး နမူဘၣ်နသးလီၤဒီး လဲၤသးကလဲၤကလီၤ ပတယာ်တဘၣ်ဘၣ် ပတဲလၢအဂ့ၢ်တဘၣ်ဘၣ်တခါန့ၣ်, အဃိသတးန့ၣ်န့ၣ် ပထံၣ်ဘၣ်လၢဒၢထီၣ်ဝဲဒၣ်အါရၤမးစ့ၢ်ကီးလီၤ. ပိာ်မုၣ်န့ၣ် ကဘၣ်အိၣ်လၢပိာ်မုၣ်အလီၢ်လီၤ. ကစၢ်ယွၤတဲလီၤဝဲ ပိာ်မုၣ်ဒီးပိာ်ခွါန့ၣ်န့ၣ် ပိာ်မုၣ်ဒီး ကဘၣ်အိၣ်လၢပိာ်မုၣ်လီၢ်, ပိာ်ခွါဒီးကဘၣ်အိၣ်လၢပိာ်ခွါလီၢ်စ့ၢ်ကီးလီၤ. အဃိသတးန့ၣ်န့ၣ် တၢ်သ့ၣ်တဖၣ်အံၤမ့ၢ်တၢ်သးဘၣ်အၢဝဲဒၣ်စ့ၢ်ကီးလီၤ. အဃိသတးန့ၣ် ပကက့ၤကွၢ်ကဒါလီၤဖဲ လံာ်လူၤကၣ်အဆၢဒိၣ် 21 အဆၢဖိ 26 န့ၣ် တဲဒၣ်ဖဲတၢ်လီၢ်အံၤ, မ့မ့ၢ်ပှၤကညီပျံၤတၢ်ဒီး ဘၣ်ယိၣ်တၢ်လၢတၢ်ကမၤအသးလၢဟီၣ်ခိၣ်အဂ့ၢ်သတးဒီး ကသံတ့ၢ်လီၤ. အဂ့ၢ်ဒ်အံၤ, မူခိၣ်အစိကမီၤတဖၣ်န့ၣ် ကဟူးဝးလီၤ. မုၢ်မဆါတနံၤညါအံၤန့ၣ် ပှၤကညီသ့ၣ်တဖၣ်ပျံၤထီၣ်သးလံ. လၢညါန့ၣ်န့ၣ် ပမ့ၢ်စံၣ်တဲၤတဲလီၤကစၢ်ယွၤအကလုၢ်ကထါ, ပမ့ၢ်တဲလီၤတၢ်လၢ Facebook န့ၣ်န့ၣ်န့ၣ် ပှၤကနၣ်တမုာ်ဘၣ်. ပှၤဟဲကနၣ်တဘျးဧၢ, ကစၢ်ယွၤကလုၢ်ကထါနၢ်မုာ်ဧါ, ပှၤလီၤမၢ်ပ့ၤ, ပှၤကနၣ်တမုာ်ဘၣ်. နမ့ၢ်တဲလီၤဝဲ တၢ်ဒုးကဲထီၣ်ဖဲလၢ မ့ၢ်သုးက့နွံဧါ လၢသုးက့ဃုဧါ မ့ၢ်တၢ်ဒုးကဲထီၣ်ဖဲလဲၣ်မ့ၢ်ဧါ, ပှၤမ့ၢ်ပယီၤသံပှဲၤဧါ မ့ၢ်ကီၢ်သူလ့ၤသံပှဲၤဧါ မ့ၢ်ခိၣ်ဘီသံပှဲၤ ပှၤကနၣ်မုာ်ညါ, ပှၤဟဲ like ဒီဒူၣ် ပှၤစဲးဒီဒူၣ်မ့ၢ်ဧါ. နမ့ၢ်တဲလီၤလၢကစၢ်ယွၤကလုၢ်ကထါန့ၣ် ပှၤဟဲကနၣ်တမုာ်နီတဂၤဘၣ်. မုၢ်မဆါတနံၤညါမၤသးဒ်လဲၣ်, တုၤမ့ၢ်လၢ corona တၢ်ဆါလီၤပှဲၤသတူၢ်ကလာ်လံ, ခါခါအံၤန့ၣ်န့ၣ် ပှၤကိးထီၣ်ကစၢ်ယွၤ ပှၤဘူၣ်ထီၣ်ဘါထီၣ်ကဒါကစၢ်ယွၤ ပှၤဟီၣ်ထီၣ်ယၢၤထီၣ်ဒီဒူၣ်လီၤ. အဃိသတးန့ၣ် ဖဲလံာ်လူၤကၣ်အဆၢဒိၣ် 21 အဆၢဖိ 26 အပူၤန့ၣ် လၢပှဲၤထီၣ် မ့ၢ်ပှၤကညီကပျံၤတၢ်, ဒီးဘၣ်ယိၣ်တၢ်လၢအကမၤအသးလၢဟီၣ်ခိၣ်အဂ့ၢ်သတးဒီး ကသံတ့ၢ်လီၤ. တဲဝဲဒၣ် ကသံတ့ၢ်လီၤ. အဂ့ၢ်ဒ်အံၤ, မူခိၣ်အစိကမီၤတဖၣ်န့ၣ် ကဟူးဝးဝဲလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, အဝဲန့ၣ်န့ၣ် မ့ၢ်တၢ်မၤသးလၢမုၢ်နံၤခံကတၢၢ်လီၤ. နသုမ့ၢ်တသ့ၣ်ညါပီၢ်ယၢ်လီၤက့ၤ သုဆိသုသးဘၣ်န့ၣ်န့ၣ် မုၢ်တနံၤန့ၣ်န့ၣ် သုကတုၤလၢတၢ်ဟးဂီၤသပှၢ်တၢၢ်လီၤ. ဒီးယဲဒၣ်န့ၣ်န့ၣ် ယသ့ၣ်ညါပာ်လံ ဒီးယစံၣ်တဲၤတဲလီၤန့ၢ်သုဒ်သိးသုကနၣ်, သုနၢ်ဟူဘၣ်ဒီး သုကတိၢ်န့ၢ်ဖံးဃာ်တၢ်သ့ၣ်တဖၣ်လီၤ. သုမ့ၢ်တိၢ်န့ၢ်ဒီးမ့ၢ်သုဂီၢ်, သုမ့ၢ်တတိၢ်န့ၢ်ဘၣ်ဒီးမ့ၢ်သုဂီၢ်လီၤ. အဃိသတးန့ၣ်န့ၣ် ယဲဒၣ် တၢ်သုကပူၤအဃိအဂီၢ်န့ၣ်န့ၣ် ယမူဒါအိၣ်ဒီးယကဘၣ်စံၣ်တဲၤတဲလီၤန့ၢ်သုန့ၣ်လီၤ. ဃိသတးန့ၣ်န့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢနီၤ, ပကကွၢ်ဒီးဝဲဒၣ်လံာ်စီဆှံလၢအဂၤတဆၢကဒီး ပဃုကွၢ်ဒီးလံာ်စီဆှံလၢအဂၤတဆၢဒီး အဃိသတးန့ၣ် ဆၢကတီၢ်ခါအံၤန့ၣ်န့ၣ် ပကဘၣ်သ့မၤလိအါထီၣ်ဝဲဒၣ်လံာ်စီဆှံကွ့ၢ်ကွ့ၢ်လီၤ. လံာ်စီဆှံန့ၣ်န့ၣ် ပမ့ၢ်တမၤလိဘၣ်န့ၣ်န့ၣ်န့ၣ် တၢ်ကဲထီၣ်သးလၢခံလၢညါန့ၣ်န့ၣ်န့ၣ် ပနၢ်တပၢၢ်ဘၣ်. အဃိသတးန့ၣ်န့ၣ်န့ၣ် ပနၢ်တပၢၢ်အဂ့ၢ်ဘၣ်. အဃိသတးန့ၣ် ကဃုကွၢ်န့ၢ်ဒီးသုလံာ်စီဆှံလၢအသီတဆၢကဒီး ကဃုကွၢ်န့ၢ်ဒီးသုလံာ်စီဆှံလၢအသီတဆၢလၢကလီၤထုးန့ၢ်သုသးတခါ. ပကွၢ်ဒီးလံာ်စီဆှံလၢအသီတဆၢန့ၣ်န့ၣ် ပကထံၣ်န့ၢ်အီၤလၢ ယိၤအ့လးအဆၢဒိၣ် 2 နၤဧၢ ဒီပုၢ်ဝဲၢ်သ့ၣ်, ဟိၤၡ့, ယိၤအ့လး, ယိၤအ့လးအဆၢဒိၣ် 2, ယိၤအ့လးအဆၢဒိၣ် 2 အဆၢဖိစၢ်လဲၣ်န့ၣ် အဆၢဖိ 30 ဒီး 31 နီၤ ကွၢ်ဒ့, ယိၤအ့လးအဆၢဒိၣ် 2 အဆၢဖိ 30 ဒီး 31, ဒီးယကဟ့ၣ်လီၤတၢ်လီၤလိၢ်လီၤလးလၢမူခိၣ်ထးဒီးလၢဟီၣ်ခိၣ်လာ်, တၢ်သွံၣ်ဒီးမ့ၣ်အူ, မ့ၣ်အူခုၣ်သဝံလီၤ. တချုးကစၢ်အမုၢ်နံၤဖးဒိၣ်မၤပျံၤတၢ်တနံၤဟဲဒီး, မုၢ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. ဒီးတၢ်ကမၤအသးလၢဖဲဒၣ်ပှၤလၢအကိးထီၣ်ကစၢ်အမံၤတဂၤလၢ်လၢ်န့ၣ် ကပူၤဖျဲးဝဲလီၤ. အဂ့ၢ်ဒ်အံၤ, ပှၤပူၤဖျဲးတၢ်တဖၣ်ကအိၣ်ဝဲလၢကစၢၢ်စံယိၣ်, ဒီးလၢယရူၤၡလ့ၣ်အပူၤ ဒ်ယွၤစံးဝဲအသိး, ပှၤလၢအအိၣ်လီၤတဲာ်အကျါ လၢယွၤကိးအီၤလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သု, ကဲခဲခါအံၤ ကရှဲပၠးသုလီၤ. ခဲခါအံၤ ကနၣ်မဲာ်ထံနီၤ ဒီပုၢ်ဝဲၢ်သ့ၣ်. ယိၤအ့လး အဆၢဒိၣ် 2 အဆၢဖိ 30, 31, 32, ဒီးယကဟ့ၣ်လီၤတၢ်လီၤလိၢ်လီၤလးလၢမူခိၣ်ထး. ခါခါန့ၣ် သုထံၣ်လီၤတၢ်လီၤလးလၢမူခိၣ်ထးမၤသးမ့ၢ်ဧါ. လၢ Facebook န့ၣ် ကဒံတၢ်လီၤလံ မ့ၢ်ဧါ. ပှၤပာ်လီၤဝဲ မတၤဒုလီၤလးမၤသးလဲၣ် ပှၤကွၢ်ဒီဒူၣ်မ့ၢ်ဧါ. တၢ်လီၤလးမၤသး မ့ၢ်မတၤဒုလဲၣ် မ့ၢ်ဧါ. ပှၤနၢ်တပၢၢ်အဂ့ၢ်ဘၣ်မ့ၢ်ဧါ. အဃိသတးန့ၣ် နယၤသ့ၣ်ယနၢ်တပၢၢ်အဂ့ၢ်ဘၣ်. လၢအံၤန့ၣ် ကစၢ်ယွၤ ဝံယိၤအ့လးကွဲးဘၣ်ဝဲဒၣ်ဖဲအံၤ, တၢ်လီၤလးကအိၣ်လၢမူခိၣ်ထး, ဒီးလၢဟီၣ်ခိၣ်လာ်, လၢဟီၣ်ခိၣ်လာ်နာ်က့သ့ၣ်န့ၣ်န့ၣ် တၢ်လီၤလးကမၤသး, ဒီးတၢ်သွံၣ်ဒီးမ့ၣ်အူ, မ့ၣ်အူခုၣ်သဝံလီၤ. တၢ်သွံၣ်န့ၣ် ကဟဲပၢအီၤလၢဟီၣ်ခိၣ်ဖီလာ်, ဒီးမ့ၣ်အူခုၣ်သဝံန့ၣ်န့ၣ် ကဟဲပၢအီၤလၢဟီၣ်ခိၣ်ဖီလာ်, ဒီးမ့ၣ်အူသဝံသ့ၣ်တဖၣ်န့ၣ် ကဟဲပၢအီၤလၢဟီၣ်ခိၣ်ဖီလာ်, တၢ်သ့ၣ်တဖၣ်န့ၣ် ကမၤသးအါထီၣ်အါထီၣ်အါထီၣ်တဲဝဲဒၣ်. တချုးလၢကစၢ်အမုၢ်နံၤဖးဒိၣ်မၤပျံၤတၢ်တနံၤဟဲဒီး, မုၢ်ကကဲထီၣ်တၢ်ခံး, ထံဧါ ဒီပုၢ်ဝဲၢ်သ့ၣ်, တချုးလၢကစၢ်ယွၤတၢ်မၤပျံၤမုၢ်နံၤဖးဒိၣ်ဟဲဒံးဘၣ်န့ၣ် မုၢ်ကကဲထီၣ်တၢ်ခံး, မုၢ်ခံးလီၤလံ သုထံၣ်မ့ၢ်ဧါ. ဖဲမဟိတဟိန့ၣ်န့ၣ် မုၢ်ခံးလီၤမ့ၢ်ဧါ. မုၢ်ကဲထီၣ်တၢ်ခံးဒီး လါကကဲထီၣ်တၢ်သွံၣ်, ခါခါန့ၣ်န့ၣ် ပဘၣ်အိၣ်ခိးကွၢ် လါကကဲထီၣ်တၢ်သွံၣ်န့ၣ် တၢ်ဆၢကတီၢ်ဘူးအီၤလံ. ခါခါန့ၣ် လါတကဲထီၣ်တၢ်သွံၣ်ဒံးဘၣ်, တယံာ်ဘၣ်န့ၣ် လါမ့ၢ်ကဲထီၣ်တၢ်သွံၣ်လံလီၤန့ၣ် ဘၣ်သ့ၣ်ညါဟီၣ်ခိၣ်ကကတၢၢ်လီၤ. ဒီးတၢ်ကမၤအသးဖဲဒၣ်ပှၤလၢအကိးထီၣ်ကစၢ်အမံၤတဂၤလၢ်လၢ်န့ၣ် ကပူၤဖျဲးဝဲလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, နၤယၤပဝဲသ့ၣ်တဖၣ်န့ၣ် ပကဘၣ်ပီၢ်ယၢ်လီၤပသးဘၣ်လံ. တၢ်ပနီၣ်သ့ၣ်တဖၣ်အံၤလီၤလးမၤသးလံ. ပကဘၣ်ပီၢ်ယၢ်လီၤက့ၤပသးဒီး ပဘၣ်ကိးထီၣ်ကစၢ်ယွၤ, ပဘၣ်ဃ့ဘါထုကဖၣ်ဆူၣ်ဆူၣ်, ပှၤလၢအကိးဘၣ်ယွၤတဂၤလၢ်လၢ်န့ၣ် ကပူၤဖျဲးဝဲလီၤ. တဲဝဲဒၣ် ဖဲအံၤန့ၣ်န့ၣ် အဂ့ၢ်ဒ်အံၤ, ပှၤမၤပူၤဖျဲးတၢ်တဖၣ်ကအိၣ်ဝဲလၢကစၢၢ်စံယိၣ်ဒီး လၢယရူၤၡလ့ၣ်အပူၤ ဒ်ယွၤစံးဝဲအသိး, ပှၤလၢအအိၣ်လီၤတဲာ်အကျါ လၢယွၤကကိးအီၤလီၤ. ပှၤလၢအစူၢ်က့ၤနာ်က့ၤယွၤလၢပှၤအိၣ်လီၤတဲာ်စှၤဒ်စှၤဂၤလၢ အသန့ၤသးလၢယွၤသ့ၣ်တဖၣ်န့ၣ် ယွၤကဟဲက့ၤကိးက့ၤအီၤဒီး ကစၢ်ခရံာ်ကဟဲက့ၤလီၤလၢတၢ်အၢၣ်လီၤ ဒီးကွဲၤကသီၣ်ဒီး မူခိၣ်န့ၣ်န့ၣ် မူခိၣ်ကလူးကအူထီၣ်ကွဲၤမ့ၢ်ဧါ, ကဟဲက့ၤကိးက့ၤပှၤလၢအိၣ်တီအိၣ်လိၤဒီးယွၤသ့ၣ်တဖၣ်အံၤန့ၣ်န့ၣ် ကက့ၤပျၢ်ဘၣ် အဝဲ ကစၢ်ခရံာ်လၢမူခိၣ် ကက့ၤအိၣ်ဘၣ်လၢမူခိၣ်လီၤ. မ့ၢ်က့ၤအိၣ်ဘၣ်လၢမူခိၣ်န့ၣ်န့ၣ် လၢလီၣ်ဖျါပူၤကွဲးဝဲဒၣ် သုကက့ၤအီၣ်ဘၣ်ဝဲဒၣ်သ့ၣ်မူအသၣ်လီၤ. သ့ၣ်မူတခိၣ်န့ၣ်န့ၣ် အသၣ်ထီၣ်ဝဲဒၣ် တလါတဘျီတလါတဘျီ, တနံၣ်န့ၣ် 12 လါန့ၣ် ကသၣ်ဝဲဒၣ် 12 ဘျီ, 12 ကလုာ်, ဒီးသုကအီၣ်ဘၣ်အသၣ်လီၤန့ၣ်န့ၣ် သုကမူဝဲလီၤထူလီၤယိာ်ဒီး သုသံတန့ၢ်လၢၤဘၣ်. ဒီးအလၣ်သ့ၣ်တဖၣ်န့ၣ် ကဂ့ၤစ့ၢ်ကီးလၢ ကသံၣ်ကသီလီၤ. သုမ့ၢ်အီၣ်ဘၣ်သ့ၣ်မူဝဲအံၤန့ၣ် အလၣ်န့ၣ်န့ၣ် တၢ်ဆူးတၢ်ဆါလၢအိၣ်လၢသုကံၢ်သုဒွဲသ့ၣ်တဖၣ်န့ၣ် ကလီၤမၢ်ကဘျါဝဲခဲလၢာ်, သုနီၢ်ဖုၣ်တလံၤကွံာ်ဖိ နီၢ်ဖုၣ်ပလိၤကိးလၢသုဒိၣ်တၢ်တဂ့ၤဒီး သုဖီတဘၣ်ဘၣ်န့ၣ် သုနီၢ်ကဒိၣ်အီၤဒီး သုဖီကဘၣ်ထီၣ်ဒီး သုဒိၣ်တၢ်ကဂ့ၤထီၣ်ဝဲဖဲန့ၣ်တဘျီဃီလီၤ. အိၣ်ပာ်လၢလံာ်လီၣ်ဖျါပူၤခဲလၢာ်လီၤတခါန့ၣ်. ဃိသတးန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢနီၤ, အဝဲန့ၣ်န့ၣ် မ့ၢ်ဒၣ်ယိၤအ့လး အဆၢဒိၣ် 2 ဆၢဖိ 30 ဒီး 32, မ့ၢ်လီၤပက့ၤကွၢ်ဝဲဒၣ်လၢယိၤအ့လး အဆၢဒိၣ် 2 အဆၢဖိ 10 လံ, ယိၤအ့လးအဆၢဒိၣ် 2 အဆၢဖိ 10 န့ၣ် တဲဝဲဖဲအံၤ, ဟီၣ်ခိၣ်ကဆဲးကစီးဝဲလၢအမဲာ်ညါ, မူခိၣ်ဟူးဝးဝဲလီၤ. မုၢ်ဒီးလါခံးလီၤဝဲဒီး ဆၣ်ဧိၤဖီဧိၤတကပီၤလၢၤဘၣ်. တုၤလၢကစၢ်ခရံာ်ကဟဲက့ၤလီၤကဲကီးလီၤန့ၣ်န့ၣ်, အဝဲန့ၣ်န့ၣ်န့ၣ် ဟီၣ်ခိၣ်ကဟူးဝးဆဲးစီးဝဲ, ဒီးမူခိၣ်ကဟူးဝးဆဲးစီးဝဲ, မုၢ်ကခံးလီၤဒီး ဆၣ်တဟ့ၣ်ဘၣ်တၢ်ကပီၤလၢၤဘၣ်လီၤန့ၣ်န့ၣ်န့ၣ်, အဝဲန့ၣ်န့ၣ်န့ၣ် မုၣ်ကီၤလံၢ်လၢ အလီန့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်အံၤန့ၣ်န့ၣ် ကဘၣ်အိၣ်ကလီဝဲဒၣ်လၢတၢ်ခံးသူအပူၤ အနံၣ် 1000 န့ၣ်လီၤ. ဒီပုၢ်ဝဲၢ်သ့ၣ် အနံၣ် 1000, အဃိသတးန့ၣ်န့ၣ်န့ၣ် ပကကွၢ်ဒီးလံာ်စီဆှံအသီတဆၢဒီး လံာ်စီဆှံအိၣ်ဒီးဒူၣ်န့ၣ် ပတမၤအါအါလၢၤဘၣ်, ပကမၤကတၢၢ်လီၤ. ဘၣ်မနုၤလဲၣ်, အဝဲန့ၣ် ပတၢ်စံၣ်တဲၤတဲလီၤတၢ်အံၤန့ၣ် နၣ်ရံၣ်အါတလၢ အသီလံအဃိသတးန့ၣ်န့ၣ် ပှၤအါဂၤနာ်ဝဲတကဲလီၤ. အဃိပကမၤကတၢၢ်ဆူမဲာ်ညါလံာ်စီဆှံ ပကမၤဒီးလံာ်စီဆှံခံဆၢဖိသၢဆၢဖိလီၤ. ဝံၤလီၤန့ၣ်န့ၣ် ပကပာ်ပတုာ်လီၤနီၤ. အဃိသတးန့ၣ် ပကထံၣ်န့ၢ်အီၤလၢလံာ်လူၤကၣ်နၤ လံာ်လူၤကၣ်အဆၢဒိၣ်စၢ်န့ၣ် လံာ်လူၤကၣ်အဆၢဒိၣ် 21 နီၤ, ပကမၤလံာ်စီဆှံသၢဆၢလီၤ. ခိးကနၣ်တုၤလၢကတၢၢ်နီၤ ဒီပုၢ်ဝဲၢ်သ့ၣ်နီၤ. လံာ်လူၤကၣ်အဆၢဒိၣ် 21 အဆၢဖိ 36, လံာ်လူၤကၣ်အဆၢဒိၣ် 21 အဆၢဖိ 36 န့ၣ် တဲဒၣ်ဖဲတၢ်လီၢ်အံၤ, မၤသးဒ်န့ၣ်ဒီး ဒ်သိးတၢ်ကပာ်သုလၢသုဂ့ၤပူၤဖျဲးဒီး တၢ်လၢအကမၤအသးတဖၣ်ခဲလၢာ်ဒီး လၢသုဂ့ၤဆၢထၢၣ်လၢပှၤကညီဖိခွါအမဲာ်ညါဒီး စိာ်သီဒီးဘါထုကဖၣ် တၢ်သကိးသကိးကိးဂၤဒဲးတက့ၢ်, ကိးကတီၢ်ဒဲးတက့ၢ် တဲဝဲ. ဒီပုၢ်ဝဲၢ်သးဘိ, အဝဲန့ၣ်န့ၣ်န့ၣ် မ့ၢ်ဝဲဒၣ် ကစၢ်ခရံာ်အတၢ်ဟ့ၣ်ပလီၢ်ပှၤလၢစီၤလူၤကၣ်ကွဲးဒၣ်, ကစၢ်ခရံာ်အပျဲၢ်စီၤလူၤကၣ်ကွဲးဒၣ်ဖဲအံၤလီၤ. တဲဒၣ် မၤသးဒ်န့ၣ်ဒီး ဒ်သိးသုကပာ်, ဒ်သိးတၢ်ကပာ်သုလၢ ပှၤဂ့ၤပူၤဖျဲးဒီး တၢ်လၢကမၤအသးတဖၣ်ခဲလၢာ်ဒီး လၢသုဂ့ၤဆၢထၢၣ်လၢပှၤကညီဖိခွါအမဲာ်ညါဒီး စိာ်သီဒီးဘါထုကဖၣ်တၢ်ကိးကတီၢ်ဒဲးတက့ၢ်. ဘါတၢ်မ့ၢ်ဆူၣ် ဒီပုၢ်ဝဲၢ်သ့ၣ်, ဘါတၢ်မ့ၢ်ဆူၣ်, တၢ်ဘါန့ၣ်ပျၢ်တဂ့ၤ, တနံၤခံဘျီသၢဘျီန့ၣ် ဘါမ့ၢ်ဆူၣ်, သုကဂ့ၤဆၢထၢၣ်လၢကစၢ်ခရံာ်အမဲာ်ညါ, သုဂ့ၤဆၢထၢၣ်လၢကစၢ်ခရံာ်အမဲာ်ညါကသ့ လၢတၢ်စံၣ်ညီၣ်မုၢ်နံၤခဲကိာ်န့ၣ်န့ၣ်, ဒီးတၢ်နးတၢ်ဖှီၣ်တၢ်ကီတၢ်ခဲလၢဟဲလီၤဘၣ် ပှၤတၢ်ဒဲးဘးဖိလၢမုၢ်မဆါတနံၤညါ သုတဟဲဘၣ်ပှၤတဂ့ၤ, ဃ့ဘါထုကဖၣ်ဆူၣ်ဆူၣ်ဒီး သုကပူၤဖျဲးလီၤ. အဃိသတးန့ၣ်န့ၣ် လူၤကၣ်အဆၢဒိၣ် 21 အဆၢဖိ 27, 28 န့ၣ် တဲဝဲဖဲအံၤ, 27 န့ၣ်န့ၣ် တုၤနုၤတစု ပှၤကထံၣ်ဘၣ်ပှၤကညီဖိခွါအံၤ ဟဲလၢတၢ်အၢၣ်အပူၤအိၣ်ဒီးအစိကမီၤ, ဒီးအလၤကဒိၣ်ကပီၤဒိၣ်လီၤ. ဒီးတုၤတၢ်န့ၣ်တဖၣ်မၤအသးဒီး မ့ၢ်တၢ်အုၣ်က့ၤခီၣ်က့ၤသုအမုၢ်အလါဘူးထီၣ်သတးဒီး ကွၢ်ထီၣ်ဒီးမိၢ်ထီၣ်သုခိၣ်တက့ၢ်. ဖဲလူၤကၣ်အဆၢဒိၣ် 21 အဆၢဖိ 27, 28 န့ၣ်န့ၣ် တဲဝဲဒၣ်, တုၤမ့ၢ်လၢပှၤကညီဖိခွါဟဲလီၤလၢတၢ်အၢၣ်အလိၤဒီးကွဲးသီၣ်ထီၣ်လံဘျီန့ၣ်န့ၣ်န့ၣ်, မိၢ်ထီၣ်သုခိၣ်တက့ၢ်. ဖဲန့ၣ်န့ၣ်န့ၣ်, မုၢ်မဆါတနံၤညါအံၤန့ၣ် ပှၤမ့ၢ်လွဲန့ၢ်သု ပှၤမ့ၢ်တဲသုကစၢ်ခရံာ်ကဟဲက့ၤလီၤလံ, ပထံၣ်န့ၢ်အီၤန့ၣ်လၢန့ၣ်လၢန့ၣ်န့ၣ် နာ်အီၤတဂ့ၤ. ကစၢ်ခရံာ်မ့ၢ်ဟဲက့ၤလီၤကဲကီၢ်န့ၣ်န့ၣ်န့ၣ်, ကွဲးကသီၣ်ထီၣ်လၢမူခိၣ်လီၤန့ၣ်န့ၣ်န့ၣ် ဒီးလီကဝၢ်ဒံး လီကဖျးတၢ်လီၤန့ၣ်, ကစၢ်ခရံာ်ကဖျါထီၣ်လၢတၢ်အၢၣ်အလိၤလီၤန့ၣ်န့ၣ်န့ၣ်, ဖဲန့ၣ်န့ၣ် ပှၤလၢအမၤတၢ်ဒဲးဘးသ့ၣ်တဖၣ်န့ၣ် ကသူၣ်ပျံၤကသးဖုးတၢ် ကပျံၤတၢ် ကဖုးတၢ် ကဟီၣ်ကယၢၤ, ဒီးကဟးစံၣ်အိၣ်ခူသူၣ်လၢလၢၢ်ပူၤလၢပူၤ ကမၢလၢၢ်လီၤစၢၤသံဒီးအီၤ, ဘၣ်ဆၣ်သနာ်က့န့ၣ်န့ၣ် တသံလၢၤဘၣ်. အဃိသတးန့ၣ်န့ၣ် ကမၢလၢၢ်စၢၤသံဒီးအီၤ ဖဲန့ၣ်န့ၣ် ပှၤကပျံၤတၢ်ဖုးတၢ်ဒီးတၢ်ဟီၣ်တၢ်ယၢၤအိၣ်ဒီးလီၤ. မ့မ့ၢ်ပှၤလၢအသန့ၤသးလၢယွၤလၢမုၢ်ကီၢ်လၢ ဘါထုကဖၣ်တၢ်ဆူၣ်ဆူၣ် သန့ၤသးလၢယွၤသ့ၣ်တဖၣ်န့ၣ်န့ၣ်န့ၣ် ကနၢ်ဟူဝဲဒၣ်ယွၤအတၢ်ကလုၢ်ကသီၣ်ဝဲဒၣ်လၢ ကလံၤကျါလၢကလံၤမုၢ်တွးအပူၤန့ၣ် ကတဲဒၣ် ပျံၤတၢ်တဂ့ၤ, ယဖိယလံၤသ့ၣ် ပျံၤတၢ်တဂ့ၤ, မ့ၢ်ယၤလီၤ, မ့ၢ်ယၤလီၤ လီၤန့ၣ်န့ၣ် ကစၢ်ယ့ၣ်ၡူးခရံာ်ကဟဲက့ၤလီၤကိးက့ၤဝဲဒၣ် နၤယၤပဝဲသ့ၣ်တဖၣ်အံၤန့ၣ်လီၤ. အိၣ်ကတီၤဘၣ်သုသးကိးဒံနီၢ်ဂၤဒဲးတက့ၢ်. မ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်က့ၤ ယဒီပုၢ်ဝဲၢ်မုၢ်အဖါတံၢ်သရၣ်တမၤ ပုၢ်ဝဲၢ်နီၢ်ကၠီလၢဒိကနၣ်ဝဲဒၣ် ယတၢ်စံၣ်တဲၤတဲလီၤလၢမ့ၢ်မုၢ်နံၤခံကတၢၢ်တၢ်ကမၤအသးဒီး ကစၢ်ခရံာ်ကဟဲက့ၤလီၤလၢမုၢ်နံၤခံကတၢၢ်န့ၣ်တက့ၢ်. မ်ယွၤဆိၣ်ဂ့ၤဆိၣ်ဝါသုဒီးသုဟံၣ်ဖိဃီဖိကိးဒံနီၢ်ဂၤဒဲးတက့ၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါသုလီၤ. မ်သးစီဆှံကအိၣ်လၢသုပူၤ, ဒီးမ်သုသ့ၣ်ညါက့ၤကျဲမ့ၢ်ကျဲသီ ဒီးမ်သုကပီၢ်ယၢ်လီၤက့ၤသုသးဒီး သန့ၤက့ၤသုသးလၢယွၤဒီးဘါထုကဖၣ်ဆူၣ်ဆူၣ်တက့ၢ်. မ်သုကပာ်တ့ၢ်ဝဲဟီၣ်ခိၣ်တၢ်သူၣ်လီသးကွံ တၢ်ကလုာ်ကလိ တၢ်မုာ်တၢ်ပျီၣ်ခဲလၢာ်ခဲပျီစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ.